ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲကဒီးန့ၢ်သုလၢဘၣ်ဃးဒီး မိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်နၤနီၤ. တၢ်တကူာ်ဒုးကဲဒၣ် 13 ကူာ်, တၢ် 13 ကူာ်န့ၣ် မ့ၢ်ကမၤသးယဲလဲၣ်, တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးဃ့သုတၢ်မၤစၢၤတစဲးဖိ ဘၣ်ဃးလၢကိးလဲၣ်ဝဲတဂၤတဖျၢၣ်တဂၤတဖျၢၣ်နၤနီၤ. ဘၣ်မနုၤဃိလဲၣ် YouTube တၢ်သိၣ်တၢ်သီထီခါအံၤ မ့ၢ်ကိးလဲၣ်မ့ၢ်အါဒီးဂ့ၤဒိၣ်တစဲးဖိနီၤ. အဃိန့ၣ် ဂ့ၤကလဲၣ်ဂ့ၤကလီၢ်ဒ်တဲတဘၣ်ယဘၣ်, တၢ်မၤဒုး တမ့ၢ်လၢမ့ၢ်အဲၣ်ဒိးမၢန့ၢ်ဆူၣ်နသုဘၣ်, သုမ့ၢ်သးအိၣ်ဒုးတၢ်ဘျုးဖးဒိၣ်လီၤ. တမံၤဂ့ၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢမိၤဆိဖးဘီၣ်သိၣ်န့ၣ်လီၤ. ပှၤနၤနီၤ ဖဲန့ၣ်ဘျီန့ၣ် တဝီသးပှၢ်တဂၤ, ဖးထီတဂၤ, ဒီးကၠီတံဒါတဂၤ ဒီးတံဒါပှၤတဂၤနၤ, ပှၤအပှၤန့ၣ်နီၣ်လ့နၤ, တဘျီန့ၣ် အဝဲသ့ၣ်သၢဂၤလွံၢ်ဂၤန့ၣ် ဒၢးထီၣ်လ့ဒီးလဲၤထီၣ်ဝဲန့ၣ် ထိးဒီးခိၣ်လၢသဝီဃၢၤကလဲၤလၢတဝီဖိနၤဧၢ. တဘျီလဲၤ လဲၤလဲၤတချုးတုၤလၢ ထွဲထီၣ်ဖဲသဝီခိၣ်ထီတဘၣ်န့ၣ် လၢတၢ်မဲာ်ညါန့ၣ် ပှၤဆၢထၢၣ်တူၢ်တဂၤနၤ, ပှၤဆၢထၢၣ်တဂၤန့ၣ် ဘၣ်ဒီးလၢဖးထီပၢ်နၤဧၢ, ကိးပသူညါဝဲဒီပုၢ် တဝီသးပှၢ်, ပတုာ်ပတုာ်ပတုာ်တဝဲဒၣ်. ပှၤမ့ၢ်ဘၣ်ဃးလၢပှၤကျီ ပှၤပနၢ်ခံဒုန့ၣ် သးတဖိညါခရူ ခရူ ခရူနၤဧၢ, ပှၤဒ်သိးအတၢ်ကဂ့ၤပျုၢ်ယဲန့ၣ်နၤ. တဘျီန့ၣ် ပှၤနီၣ်လ့ဖိထီၣ်န့ၣ် တၢ်ပိာ်ခွါန့ၣ် အ့ ဒီးတၢ်တဲအီၤဖးက့ၢ်နၤ, သူၣ်ဂ့ၤဖီကုၢ်ဒီးဖျဲၣ်, ပတုာ်ပတုာ်ပတုာ်. တဘျီန့ၣ် အဝဲသ့ၣ်သ့ၣ်ပတုာ်ဝဲဒၣ်နၤ, အဝဲသ့ၣ်ပတုာ်ဘျီဒီး ဒီးတဝီသးပှၢ်တဲဝဲဒၣ်ဖးထီပၢ်န့ၣ် ပလီၢ်တၢ်တဲအီၤဒိၣ်ဖု, ပဒီးနတၢ်အံၤ နတြီတဲာ်လၢပကျဲဒီးဖဲလဲၣ်နၤ တၢ်တဲအီၤ. အါ တၢ်တဲအီၤဒိၣ်ဖုဧၢ, ကလဲၤပျးနသုခံတဂၤယဲနၤ, ကဲ, ဖိခွါ, စံၣ်လီၤစံၣ်လီၤ ပတဲနတလိၣ်လဲၤဘၣ်, သးကလဲၤလၢသးလံ, တလိၣ်လဲၤနလဲၤဘၣ် တၢ်တဲအီၤ. ဒီးဖးထီန့ၣ်ဆိလီၤခိၣ်ဃဲ ဒီးတၢ်တဲအီၤပၢ်ဧၢ, သးကလဲၤမး တဝဲနလိၣ်လဲၤဘၣ်. အါ, နတလိၣ်လဲၤဘၣ် နဖိဒံဖိသၣ်န့ၣ် သးကလဲၤလၢယၤက့ၤ, က့ၤက့ၤလံလၢဃီန့ၣ် က့ၤမၤစၢၤနမိၢ်ဝဲဒၣ် နမိၢ်နပုၢ်နဝဲၢ်တၢ်လဲၣ်န့ၣ်နဟါ, စံၣ်လီၤ. ပှၤတဘျီန့ၣ် တၢ်ဒီးတဝီသးပှၢ်ဒီးကွၢ်အီၤတၢ်ကလံၤကျါ, တၢ်တဲအီၤဖိဒိၣ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး နပၢ်မ့ၢ်မၢနက့ၤနက့ၤဒ်တဲ. အဃိန့ၣ် အ့ၣ်လိာ်သးတဲပိာ်တဲအါလီၤသုသးရ့လၢ ယဘၣ်လဲၤဘၣ်က့ၤဒီး မုၢ်ဃ့လီၤဖးထီလံ တၢ်တဲအီၤ. တဲကတၢၢ်န့ၣ် ဖးထီန့ၣ်စံၣ်လီၤနၤ, ဖးထီစံၣ်လီၤဘျီဒီး တဝီသးပှၢ်န့ၣ်ကွၢ်ဖးထီအပၢ်မဲာ်သၣ်န့ၣ်, ကဲဒိၣ်ဖု, ညိထီၣ်လၢလ့ၣ်ပူၤ ဖျီထီၣ်တဝဲ. ပှၤတဘျီန့ၣ် ဖးထီပၢ်န့ၣ်ညိထီၣ်ဝဲလ့ၣ်ပူၤဒီး ဒၢးထီၣ်ပၠးတဝီသးပှၢ်ခံဒီးလဲၤပၠးဝဲတဝီသးပှၢ်ခံန့ၣ်, မ့မ့ၢ်လၢဖးထီန့ၣ်ကွၢ်ထွဲဝဲတဝီသးပှၢ်အလ့ၣ်ခံန့ၣ် ကွၢ်ကွၢ်ဆိလီၤခိၣ်, ကွၢ်ကွၢ်ကွၢ်တုၤလၢလ့ၣ်ခံတဒၢနၤဧၢ. တဘျီန့ၣ် ပမ့ၢ်တဲလၢတဝီသးပှၢ် ဒီးဖးထီအပၢ်န့ၣ်, တဘျီဖးထီပၢ်န့ၣ် ကွၢ်တဝီသးပှၢ်မဲာ်သၣ်တမ့ၢ်ဘၣ် တၢ်တဲအီၤဒိၣ်ဖု, တၢ်အံၤနကလဲၤက့ၤက့ၤဒီးဖဲလဲၣ်နၤ တၢ်တဲအီၤ. ဒီးသးကလဲၤက့ၤက့ၤဒီးဖဲလီၤ နတသ့ၣ်ညါဒီး ဆိကမိၣ်သးနပၠးတၢ်ယလ့ၣ်ခံဒီးနသ့ၣ်ညါလီၤမ့ၢ်ဧါ. သ့ၣ်ညါဒီးသ့ၣ်ညါ အဲၣ်ဒိးသ့ၣ်ညါလီၤတံၢ်ဒိၣ်က့ၤမး တၢ်တဲအီၤဒိၣ်ဖု, တၢ်အံၤပကလဲၤတုၤဖဲလဲၣ် တၢ်တဲအီၤ. သးကလဲၤလၢသဝီဖိလၢန့ၣ် တၢ်တဲအီၤဖိဒိၣ်, ဘၣ်မနုၤဃိလဲၣ်ဒီးအံၤပှၤဒီးဘီသိၣ်ဝံနါတဒုဒီး ဖိဒံၣ်ဝဲဒၣ်ဒိၣ်ဖု ဝဲဒၣ်ဘီသိၣ်ဝံနါတဒုဒီး ပှၢ်နၤဟဲလီၤမၤတၢၢ်ထီၣ်တၢၢ်လီၤဒူပူၤသဝီပူၤဒုးအီၣ်တူၢ်အီၣ်ကျၢၤညါပှၤဒူဖိသဝီဖိတစှၤလံဘၣ်. လၢညါခီၣ်ထံးခီၣ်ဘိန့ၣ် အဝဲယါတၢ်ဖဲလါသံလါသံလီၤ တဘျီညါအံၤလါသံအီၤဒီးတယွ့ယွ့ လါပှဲၤအီၤဒီးယွ့ယွ့ ကွၢ်ဖဲဘၣ်သးအီၣ်ဒီးအီၣ်လီၤ. အဃိန့ၣ် ပကလဲၤဃ့တၢ်မၤစၢၤလၢပှၤဒီပုၢ်ဝဲၢ်ခွါခံဂၤန့ၣ်အိၣ်မး တၢ်တဲအီၤ. ကဒီးပှၤကညီအဂၤအါဒီးဘၣ်စၢၤသးဒိၣ်ဝဲ ဘၣ်စၢၤသးဒိၣ်န့ၣ်မ့ၢ်ဒီပုၢ်လၢဒူပူၤသဝီပူၤဒီးမိၤဆိဒီဒူၣ်ဒီး ဘၣ်မနုၤဃိနဘၣ်လဲၤဃ့တၢ်မၤစၢၤလၢပှၤဒီပုၢ်ဝဲၢ်ခံဂၤန့ၣ်အိၣ်လဲၣ် တၢ်တဲအီၤ. ဒ်သိးတဲနၤန့ၣ်ဒိၣ်ဖု, ပှၤကညီအါဂၤဒီးမၤစၢၤဒီးအစုတ့ၢ်ခီၣ်ထံးဒီးကိးညါတစဲးဖိ. ပှၤဖဲန့ၣ်တဘျီန့ၣ် တၢ်တဲမ့ၢ်ဘၣ်ဃးဖးထီပၢ်ဒီးတတဲအါတၢ်လၢၤဘၣ်, ကျဲကျါခိၣ်ကျဲကျဲကျဲန့ၣ် တဘျီန့ၣ် အဝဲသ့ၣ်ဒဲးဒီးလွံၢ်န့ၣ် လဲၤဒီးဆူညါနၤ, လဲၤတလဲၤ လဲၤတလဲၤ လဲၤတလဲၤနၤ, လဲၤလဲၤယဲၢ်သဝီဒီးဖးယံာ်လံ. တဘျီန့ၣ်မ့ၢ်ဘၣ်ဃးလၢပှၤပနၢ်ခံဒုန့ၣ် တၢ်တဲပှၤကျီပှၤပနၢ်ခံဒုန့ၣ် ပှၤတကၠိဖိန့ၣ် အဝဲဒ်ယံာ်ဒ်မၤချ့ထီၣ်ခီၣ်, ဒ်ယံာ်ဒ်မၤချ့ထီၣ်ခီၣ်နၤဧၢ. ဝ့ၢ်, တဘျီန့ၣ်ပှၤနီၣ်လ့ၣ်ဖိန့ၣ်ဖဲလဲၣ် တၢ်တဲအီၤ. နသုခံဒု နသုဘၣ်ဒီးယဲၢ်မနုၤလဲၣ်, မ့ၢ်သုပျံၤတၢ်သုဖၢ သုဘၣ်စံၣ်မးဒီးဘၢဘၢန့ၣ် မၤဘၢဘၢ မၤဘၢဘၢ. တၢ်ကျဲဒ်လဲၤညီကျူကျူကျးကျး ဒီးလၢၢ်ဒီးဟီၣ်ခိၣ်ဖဲန့ၣ် ကျူကျး ကျူကျးကျူကျးနၤ. တဘျီန့ၣ် တၢ်တဲမ့ၢ်ဘၣ်ဃးလၢဖးထီပၢ်ဒီး အတၢ်တတဲပိာ်တဲအါတၢ်နီတမံၤလၢၤဘၣ်. ကွၢ်တဝီသးပှၢ်မဲာ်သၣ်နံၤထီၣ်ကမူၣ် ကမူၣ်ကမူၣ်နၤ. တဘျီန့ၣ် အဝဲဘ့ၣ်လီၤဝဲဆ့ကူဆ့ကၤနၤ. ဘ့ၣ်လီၤဝဲဆ့ကူဆ့ကၤလီၤန့ၣ် တဝီသးပှၢ်န့ၣ် တၢ်တဲဝဲဒၣ် ကွၢ်ထီၣ်ဖဲဖးထီအပၢ်လီၢ်ခံန့ၣ် ပှ့ၢ်အတၢ်ဆဲးယီၣ်ညါကံၣ်ဃ့ပြးနၤ. ဆဲးယီၣ်ဒီးအ့ကွဲးနၤ. တၢ်မၤလၢအချၢဃံန့ၣ် အဝဲဆဲးဒီးဘီသိၣ်တဒု, ဘီသိၣ်တဒုန့ၣ် အခိၣ်သၣ်ဃံဒိၣ်ဘၣ်, အခိၣ်သၣ်ဃံန့ၣ်တိၤတဲအဖိစၢ်န့ၣ် ပှၤဆဲးဒီးအမိၢ်ပှၢ်တဒုလီၤ. ခိၣ်သၣ်ဃံန့ၣ်တပာ်ဘၣ်နၤဧၢ, တၢ်မၤအ့ကွဲးဒုးပှၢ်နၤ, အယီၢ်ဂီၤတပၣ် ယီၢ်သူတပၣ်နၤဧၢ. ဒီးတဝီသးပှၢ်တဲအီၤ ဖိဒိၣ်ဖု, ဝဲဒၣ်တသ့ၣ်ညါမုာ်နီတဘျီမး တၢ်နဆဲးမုာ်ယီၢ်ယ့လီၤမၢတၢ်တဲအီၤ, ဝဲဒၣ်တသ့ၣ်ညါနီတဘျီ တၢ်မ့ၢ်လဲၤဆဲးယ့ဖဲလဲၣ်နၤ. တဘျီန့ၣ် ဖါထီၣ်ပၢ်န့ၣ် တတဲတၢ်နီတမံၤဘၣ်, ကွၢ်တဝီသးပှၢ်မဲာ်သၣ်န့ၣ်, ကွၢ်နံၤအကမူ ကမူကမူ တၢ်ဆိကမိၣ်ဆိကမးကလဲၣ်ဒ်တသ့ၣ်ညါဘၣ်, အဝဲလဲၤလဲၤတၢ်န့ၣ်လီၤဖးဖီလံ တၢ်တဲဒၣ်. တဘျီန့ၣ် ဖါထီၣ်ပၢ်န့ၣ် အဝဲဆ့ၣ်နီၤက့ၤလၢတကၠီၤခီၣ်နၤဧၢ, ဆ့ၣ်နီၤတကၠီၤခီၣ်န့ၣ် တၢ်တဲဝဲဒၣ်အဝဲပဒိးပဒ့ၣ်တၢ်နံၤနူၤ နံၤနူၤနံၤနူၤ ဒ်သိးကရိတၢ်အူတၢ်ပီတကၠိၣ်ကၠိၣ်ယၤဒီး, တဝီသးပှၢ်န့ၣ် တၢ်တဲဝဲဒၣ်ခီၣ်ထံးခီၣ်ဘိခါဒီး အဝဲထံၣ်ဝဲဖါထီၣ်ပၢ်န့ၣ် တၢ်ဆ့ၣ်နီၤက့ၤလၢတကၠီၤခီၣ်န့ၣ်, ဘၣ်ဒီးဆိကမိၣ်ဟဲလၢကျဲဒီးပှၢ်ဒီး လၢၢ်စၢၤထံး မနၤစၢၤထံး လ့ၣ်စၢၤထံးယၤဒီးခံကိၢ်ကဆါဒီး, လၢကျီၢ်ပလၢန့ၣ်ခံဒု ပနၢ်လၢန့ၣ်ခံဒုန့ၣ် ပှၢ်တၢ်တဲဝဲဒၣ် အဝဲဒ့ယံာ်ဒ့ဖျဲၣ်ထီၣ် ဒ့ယံာ်ဒ့ဖျဲၣ်ထီၣ်, ဖဲန့ၣ်သတူၢ်ကျါန့ၣ် ပှၤအဝဲစိလိာ်ဝဲသးနၤ, စိလိာ်သးန့ၣ် တၢ်တဲဟဲန့ၣ်မုၢ်ဒီးဖးထီကညါ, တဘျီန့ၣ်လိၤန့ၣ်ဟဲက့ၤကံၢ်ဃ့ဒီး မနၤကံၢ်ဃ့ထီၣ်နၤ, ဝ့ၢ်မဲာ်သၣ်န့ၣ်လီၤပျံၤလီၤဖုးဟဲထီၣ်ဒ်သိးဘီသိၣ်ဆူၣ်နၤ, ပှၢ်ဖဲန့ၣ်တဘျီလီၤန့ၣ် ဒီးမ့ၢ်ဘၣ်ဃးလၢတံၤဒါန့ၣ် ကွၢ်ကွၢ် ဟဲ ဖီလာ်ဒိၣ်ဝဲဒၣ် ဒိၣ်ဖု, ဒိၣ်ဖုနၤနကဲမနုၤလဲၣ်, တဘျီတဝီသးပှၢ်ကွၢ်ဒီးမဲာ်သၣ်ချံကျိၣ်ထီၣ်ကိာ်ပူၤအီၤ, တၢ်တဲအီၤဒိၣ်ဖု, နၤအံၤဘိသိၣ်ဝံၤနၤလီၤဧါ, ဟါ, ဝဲခဲန့ၣ်တဘျီဃီန့ၣ် မ့ၢ်ဘၣ်ဃးလၢပှၤနီၣ်လ့ၣ်အန့ၣ် အလ့ၣ်န့ၣ် ဒၣ်တဲဝဲဒၣ်ဒ့ယံာ်ဒ့စံၣ်ဆူၣ်ဒီး ဒ်အဘၣ်ဒီးတၢ်ပျံၤဝဲဒၣ်လၢခီၣ်ထံးခီၣ်ဘိခါလံ. တဘျီန့ၣ် ပှၤနီၣ်လ့ၣ်ဖိဖိဒိၣ်ခွါန့ၣ် ကွၢ်လီၤက့ၤ တၢ်ဖိလဲၣ်ဝဲ, တၢ်လီၤတိၢ်လီၤဆီဘၣ်ယၤ, ဒီးယပနၢ်ခံဒုဒီး ယကျီၢ်ခံဒုဒီး တထံၣ်လၢအဝဲ မၤသးကဲနီတဘျီဘျီဒီး ဖးပျဲၢ်ဖျီဖီထီၣ်ဝဲအကျိတခိၣ်န့ၣ် ဖးပျဲၢ်ညိလီၤဖဲကီၢ်လီၤဒီး ဘၣ်အူလီၤတဲယၤပှၤ သးပအိၣ်နၤ, တဘျီန့ၣ် အဝဲဂဲၤဆၢထၢၣ်စံၣ်ဒီး ဟဲက့ၤစံၣ်ပူၤဖျဲးဝဲသးန့ၣ်, တဘျီန့ၣ် တဝီသးပှၢ်ဒီး ပကတဲမးတံၤဒါခံဂၤန့ၣ်, ဝ့ၢ် ကလူၤပျ့ၢ်အကျိဒီး လူၤပျ့ၢ်တချုးနၤ, ဝ့ၢ်ဘၣ်တပဲပဲန့ၣ် တၢ်ကျီၢ်ဟီဒု ပတဲမးလ့ၣ်ဟီဒု ပှၤကညီကထ့ဝဲအခိၣ်တအိၣ်လၢၤဘၣ်န့ၣ် ကွၢ်လဲၤညါကၢထၢၣ်ညါကျိကျါ ကျိကျါ ဒ့အံၤဒ့ဖျဲၣ်ထီၣ် ဒ့အံၤဒ့ဖျဲၣ်ထီၣ်နၤဧၢ, ဝဲနၤတဘျီန့ၣ် တံၤဒါတၢ်တဲအီၤ တဝီသးပှၢ်ဧၢ ပလီၢ်သးတဲဝဲဒၣ်, ပှၤလ့ၣ်န့ၣ်တဂၤန့ၣ် တၢ်တဲဝဲဒၣ် တၢ်သီၣ်ထီၣ်တၢ်န့ၣ် အဲၣ်ဒိးဘီသိၣ်ဖးဒိၣ်တဒီတဒုနၤ တပြံဘၣ်, ကွၢ်ပာ်အိၣ်ထီၣ်လၢကျုဖးဒိၣ်န့ၣ်, ကၠိဖိန့ၣ် တဝီသးပှၢ်ဒီးတံၤဒါန့ၣ်, ဝဲတၢ်တဲခဲန့ၣ် အိၣ်ဒီးလၢၢ်ဖဲန့ၣ်တဖျၢၣ်, လၢၢ်ဖဲန့ၣ်တဖျၢၣ်န့ၣ် လ့ၣ်ပ့န့ၣ် လဲၤတၢ်ဖဲအပျီၢ်ခိၣ်န့ၣ် အကျိတူန့ၣ်, တဝီသးပှၢ်ဒီး တံၤဒါန့ၣ် လီၤတၢ်ယၤဖဲကျီန့ၣ်နၤ ဘၣ်အူဘၣ်အူ ဝဲ သူၣ်ပအိၣ်သးပအိၣ်န့ၣ် တဘျီန့ၣ် တၢ်တဲဒၣ်ဘီသိၣ်ဖးဒိၣ်န့ၣ် ညိလီၤညါဆီ ယၤဖဲန့ၣ်သတူၢ်ကျါန့ၣ် ဝဲ ကျီၢ်ခံဒုဝဲဒၣ်ဖဲလ့ၣ်တခိၣ်န့ၣ် လဲၤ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 န့ၣ် တၢ်တဲဘၣ်ဒီးလၢၢ်ဖးဒိၣ်ဖျၢၣ်န့ၣ် ဖျီထူန့ၣ် တကျၢၢ်ညါဖီနၤ, လၢတကျၢၢ်ဖီန့ၣ် တၢ်တဲဒၣ်ပှၤ အကျီၢ်အမ့ၢ်ပနၢ်ခံဒုန့ၣ် တပျၢ်ညါယလီၤနၤ, တုၤလၢတပျၢ်န့ၣ် တၢ်ဃၣ်ဒီးလီၢ်ခံန့ၣ်, ဃၣ်လီၢ်ခံလၢဘီသိၣ်ဖးဒိၣ်တဒုန့ၣ်အိၣ်န့ၣ် ပှၤဘီသိၣ်တဒုန့ၣ်ဒုးခးလီၤယလီၤ, ခီၣ်ထံးခီၣ်ဘိခါဒီး အဝဲကစ့ဆိလၢပှၤကညီဒီး လ့ၣ်န့ၣ်ခံဒုန့ၣ် တၢ်ဃၣ်လီၢ်ခံန့ၣ် ကိးပသူဟဲက့ၤစံၣ်တဖိလံ, ဟဲက့ၤစံၣ် ဟဲက့ၤစံၣ် ဘိကတုၤဖဲဘီသိၣ်န့ၣ် ဖးပျဲၢ်လူၤခွဲးလံနၤ, လၢခွဲးန့ၣ် ပှၤဘီသိၣ်ဒုန့ၣ် ညိပျဲၤသးတၢ်ကတီၢ်ထံးကဲ, တဘျီန့ၣ် တၢ်ခံဒုန့ၣ် အတၢ်က့ၤစံၣ်တလၢတဃၣ်ဒီးလီၢ်ခံလၢၤဘၣ်, က့ၤစံၣ်ဒီးခိၣ်ထိဒီးခိၣ်လၢသဝီပူၤဒီး က့ၤဒီးလီၢ်ခံန့ၣ် ဖဲသဝီဖးဒိၣ်န့ၣ် မ့မ့ၢ်လၢတံၤဒါလၢတဝီသးပှၢ်ဒီး အထၢၣ်အမီၤကျိဝဲလဲၤလီၤတဲာ်ဖဲလဲၣ် မးတနီၢ်ကွၢ်လၢၤဘၣ်, အလ့ၣ်န့ၣ်တကျၢၢ်လံ, တဘျီညါခံဂၤဒုးကဘၣ်မၤက့ၤယဲလဲၣ်နၤ တၢ်စုတၢ်ကွဲးတအိၣ်ဘၣ်, ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢတံၤဒါန့ၣ် တၢ်ဘူၣ်ဂ့ၤဒံး, အယီၢ်ဒ့လိၤန့ၣ် တၢ်အိၣ်ဒီးဒီတၢ်အူတၢ်ပီတဘ့ၣ်န့ၣ်, ပှၤဖးပျဲၢ်ဖီထီၣ်ဒီတၢ်အူတၢ်ပီတဘ့ၣ်န့ၣ်လံ, ဖီထီၣ်ဝဲဒီတၢ်အူတၢ်ပီန့ၣ် ပှၤထူဖးသးကမဲာ်တၢ်ယဲလီၤ တၢ်တဲအီၤဒိၣ်ဖုတဝီသးပှၢ်ဧၢ, အိၣ်လၢလီၢ်ခံနီၤ အိၣ်လၢလီၢ်ခံတဝဲ, မ့ၢ်ဟဲကဲထီၣ်သးတမံၤဂ့ၤတမံၤဂ့ၤန့ၣ်, ကအံၣ်မ့ၢ်ပျဲၢ်နၤဟါ, တဘျီန့ၣ် ပမ့ၢ်တဲလၢတၢ်ပိာ်ခွါဖဲဟဲက့ၤစံၣ်တၢ်မဲာ်ညါကတၢၢ်န့ၣ် ဟဲက့ၤစံၣ် ဟဲက့ၤစံၣ်တပျၢ်ပူၤန့ၣ်လၢလီၢ်ခံန့ၣ် အတၢ်ခံဒုန့ၣ် အကျီၢ်ခံဒုန့ၣ် ဟဲက့ၤစံၣ်တူၢ်ကျူးမး ဟဲက့ၤစံၣ် ဟဲက့ၤစံၣ် တၢ်ဟဲက့ၤစံၣ်တလၢအီၤန့ၣ် ဟဲက့ၤစံၣ်တလၢလီၤန့ၣ် တၢ်ပိာ်ခွါန့ၣ် အဝဲဆၢထၢၣ်မူနၤတူၢ်လီၤဆူမး, မ့ၢ်သးက့ၤစံၣ်ပူၤဖျဲးမး သးသးတဂၤကဲဒ်မ့ၢ်ဘၣ်ကပ့ၣ်ဒိးဧါမ့ၢ်, လၢန့ၣ်တဝီသးပှၢ်တၢ်ဒ်သိးပမိၢ်ဒ်သိးပပၢ်ယလီၤ တၢ်ကဟုကယာ်ဝဲ တဝီဒၣ်ပှၤဒူဖိတဝီဖိ, လၢန့ၣ်တဂၤဒ်သိးသးသရၣ်ယလီၤ သဲလိာ်သးတၢ်ကူၣ်ဘၣ်ကူၣ်သ့ဘၣ်ဃးလၢမိၤဆိမနၤဆိ, အါ သးကစံၣ်ပူၤဖျဲးကဒ်တဂၤဒ်တသ့ဘၣ်နၤ တံၤလၢတံၤလၢဂ့ၤ ဘၣ်ကက့ၤစံၣ်လီၤလီၢ်ခံဘျီဖိ, ပှၤ ဒီးအကျိတခိၣ်န့ၣ် တ့ၢ်လီၤပာ်အကျိချံပှၤသၣ်မူနီၤ တကၠိဖိန့ၣ် ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်န့ၣ်, ပှၤပကတဲမ့မ့ၢ်လၢဖးထီပၢ်ဒီး ကအဲၣ်ဒိးဘီသိၣ်ဖးဒိၣ်ဒီဒီတဒုယဲန့ၣ် မဲာ်သၣ်ချံပူၤန့ၣ်အိၣ်မးညါဂီၤဃူလၢကညီၤထီၣ်တၢ်လၢအကလုၢ်ဖးဒိၣ်န့ၣ်, အိၣ်တၢ်တဲဝဲဒၣ်ကဟဲလီၤဒၣ်ဖဲတံၤဒါယဲန့ၣ်, တံၤဒါန့ၣ်ဒီးဒီတၢ်အူတၢ်ပီဘ့ၣ်န့ၣ် ပှၤ ခွံခွးဖဲန့ၣ် ကျီဖဲန့ၣ် ပူၤထံၣ်ပူၤထံၣ် ပှၤပလဲၤသးလဲၤလိၤနၤဧၢ. အထံၣ်အါထံၣ်အါန့ၣ် ဘီသိၣ်ဒုန့ၣ် ဟဲဃီၤညါပြီပြီ တၢ်တဟဲကရီလၢၤဘၣ်. ဟဲဃ့အီၣ်ကဘီကဘီန့ၣ် ပှၤမ့ၢ်ဘၣ်ဃးတံၢ်ဒါဒီတၢ်အူတၢ်ပီန့ၣ် ဖးပျဲသးဂုၤညါဘီသိၣ်ဒုန့ၣ် ထူထူထူ ကျီဒုဘၣ်တထံၣ်ခံထံၣ်, ဆဲးဝဲနာ်က့သ့ၣ်ဘၣ်တထံၣ်ခံထံၣ်, တၢ်မလီၤဂာ်မးလၢအတၢ်ပံတၢ်ကျၢၤနၤဧၢ. အဒီတၢ်အူတၢ်ပီဘ့ၣ်န့ၣ် မၤဝဲဒၣ်ဘီသိၣ်ဝံနါဖးထီအပၢ်တဒုန့ၣ် တကဲမးတန့ၢ်ဘၣ်နၤဧၢ. တဘျီန့ၣ် တၢ်ကျးလီၤဖဲခိၣ်သၣ်ဃံန့ၣ် တၢ်တဲဖဲဖံဘၣ်ခိၣ်န့ၣ်ညွး, ပှၤဖဲဖံဘၣ်ခိၣ်ညွးန့ၣ် တံၢ်ဒါကိးပသူလံ, တၢ်တဲအဒီပုၢ်တဝီသးပှၢ်ဧၢ, စံၣ်မ့ၢ်ဖျဲး, စံၣ်မ့ၢ်ဖျဲး, လဲၤစံၣ်လၢပှၤဒီပုၢ်ဝဲၢ်ခွါခံဂၤန့ၣ် အတဝီမ့ၢ်ဖျဲး, ဝဲတဘျီန့ၣ် တဝီသးပှၢ်န့ၣ် ခးချံဒီးပှဲၤက့ၤပူၤန့ၣ် ဘၣ်ပျဲတခွဲးလံ, တအံၤဒီးစံၣ်, တအံၤဒီးစံၣ်န့ၣ်, ပှၤဝဲကွၢ်လီၤဝဲလီၢ်ခံန့ၣ်, ထံၣ်လၢဘီသိၣ်ဖးဒိၣ်တဒုန့ၣ် တၢ်ကျးလီၤဝဲဒၣ်တံၢ်ဒါခိၣ်သၣ်ချံန့ၣ် ဘၢဆွံးဒီဖျၢၣ်နၤ, ဝဲဖးပျဲပျံၤတပှၢ်တၢၢ်န့ၣ်, မဲာ်ထံလီၤမဲာ်နိလီၤ ဟဲက့ၤစံၣ်တလၢလီၢ်ခံတပျၢ်ဖိန့ၣ် ကျိပီၢ်ထီၣ်ထံၣ် ကျိပီၢ်ထီၣ်ဖဲန့ၣ်ထံၣ်န့ၣ် ဘီသိၣ်ကလုၢ်န့ၣ် သီထီၣ်ဒီးဖဲန့ၣ် ဝ့ၢ်လီၤကုလီၤကညီနၤဧၢ. တဘျီညါတဝီသးပှၢ်စံၣ်တပှၢ်တၢၢ်န့ၣ် ထိၣ်ခိၣ်လၢသဝီဖိန့ၣ်ဒုး, တချုးဒုးတၢ်မၤတမ့ၢ်လၢဝဲစံၣ်လိၤတၢ်ဖဲလ့ၣ်အကျိၤန့ၣ်ဘၣ်, စံၣ်ထီၣ်ဝဲပှၢ်ပူၤန့ၣ် ခါမၤဆ့ဝဲဒၣ်သဝီဒုးအိၣ်ဒၣ်ဖဲန့ၣ်ဖဲန့ၣ်န့ၣ် ဆံးယံာ်လီၤနၤ. စံၣ်တပှၢ်တၢၢ်န့ၣ် စံၣ်မဲာ်တဲာ်နၤနၤဧၢ. ဒ်သိးဘၣ်ဒီး မ့မ့ၢ်ဒ်သိးလၢခ့ခါအံၤ မ့ၢ်ဘၣ်ဒ်သိးပှၤစံၣ်ပြီဒုး, တဝီသးပှၢ်ဒီးစံၣ်တၢ်ပိၢ်စၢ်ဒုးကဘၣ်န့ၢ်ဒဲတဘျုးတဖျၢၣ်နၤ. ပှၤတဝီသးပှၢ်န့ၣ် စံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးစံၣ်န့ၣ်, စံၣ်န့ၣ်တၢ်တဲဒၣ်လၢလီၢ်ခံန့ၣ် ဘီသိၣ်ကလုၢ်သီၣ်ထီၣ်နၤ, ဘီသိၣ်န့ၣ်ကလုၢ်ဒ်သိးတၢ်ဟဲလူၤပိာ်ကၠိက့ၤနၤဧၢ. ဒ်သိးဒီးတၢ်တအဲၣ်ဒိးမၢအဝဲလဲၤလၢပှၤသဝီဖိလံန့ၣ်ဘၣ်နၤ. ဝံၤတဘျီန့ၣ် တဝီသးပှၢ်စံၣ်န့ၣ်ဒုး မုၢ်ဒုးအိၣ်ထီၣ်က့ၤလၢကလီၤနုာ်လၢကစၢၢ်ချၢလီၤ. တဝီသးပှၢ်န့ၣ်လဲၤစံၣ်န့ၣ် တိၢ်ဒီးလၢနိၣ်ဖဲဖးလဲၢ်ဖဲန့ၣ်တဘ့ၣ်နၤ. ပှၢ်မ့ၢ်တကီဖီဒီးအိၣ်, ဒီးကစိယွဲၣ်ဒီးဖဲန့ၣ်အိၣ်, အ့ တဝီသးပှၢ်ကွၢ်တၢ်ခိတၢ်ဃၢၤဘၣ်ဒီးမ့ၢ်စံၣ်လဲၤလိာ်က့ၤစံၣ်တပူၤဘၣ်. ဘီသိၣ်န့ၣ် အစုဖျဲၣ်ခီဖျဲၣ် ပှၢ်တဘျီန့ၣ် ဖးပျဲၢ်လဲၤလီၤဖဲနိၣ်ပူၤန့ၣ်, လဲၤလီၤတုၤဖဲနိၣ်ပူၤန့ၣ် မၤထံန့ၣ်ချံ ချံချံန့ၣ် အိၣ်ဒီးတကီဖီမနၤဖီကးဘၢထီၣ်သးဃဲ. တဘျီန့ၣ် တဝီသးပှၢ်န့ၣ် ဆိကမိၣ်သးဝဲ ဟဲလီၤဖဲနိၣ်ပူၤဒုးကျဲကတၢၢ်လံဧါသုဒၣ်ဒၣ်. အ့ ခုခုအိၣ်ပှဲၤလၢတလံၤဒုးထွံၣ်သံနၤ. အ့ တလံၤမ့ၢ်အ့ၣ်နာ်က့သ့ၣ်ဘၣ်ဒီးတသံဘၣ်, တမ့ၢ်လၢဘီသိၣ်မ့ၢ်အ့ၣ်ဒုးသံနၤ. တဘျီန့ၣ်အိၣ်ခူသူၣ်ဝဲဃဲ, ကစၢ်မးတဘူၣ်ဘၣ်ကစၢ်က့ၤကယီကယီဘၣ်တူၢ်ဆါသးတၢ်ချံဒီးချံက့ၤ. ပှၢ်ဖဲန့ၣ်တဖျၢၣ်ဖိန့ၣ် မုၢ်လီၤနုာ်လၢကစၢၢ်ချၢဖဲလူၤဆ့မၤဆ့န့ၣ် ဘီသိၣ်တဒုန့ၣ် ဟးလူၤစၢ်ကွၢ်ဒၣ်ဖဲတၢ်ခိတၢ်ဃၢၤတဖျၢၣ်ဖိန့ၣ် ပှၢ်ကလုၢ်ဒုးကိးပသူကိးပတီၤန့ၣ် ဟဲတုၤမးဖဲနိၣ်ဖးဒိၣ်တနိၣ်န့ၣ် အနံၤထံးန့ၣ်, ပှၢ်ဟဲလူၤဝဲနိၣ်တနိၣ်န့ၣ်အနံၤထံးန့ၣ် လူၤနၢဝဲတၢ်ခီလီၢ်ကူဃာ်ကူဃာ်ဘၣ်ဒီးနၢဝဲတဘၣ်လၢၤက့ၤနၤဧၢ. တဘျီန့ၣ် ဝဲကိးပသူကိးပတီၤပှၢ် တဝီသးပှၢ်န့ၣ် အိၣ်ပၠးလၢထံကျါန့ၣ် တၢ်ချံဒီးချံက့ၤ ဒီးတၢ်အံၤပျံၤတၢ်က့ၤနၤဧၢ. ပှၢ်တနီၤနီၤတစၢၤစၢၤကၠီ ပှၢ်တဘျီန့ၣ် တၢ်တဲဘီသိၣ်ဖးဒိၣ်ဒုန့ၣ် လူၤစၢ်ကွၢ်တၢ်ဖဲန့ၣ် ခံဝီသၢဝီ ကအိၣ်ဘၣ်ထီၣ်ဘးလၢဒ့တၢ်မးလၢဒီနၣ်ရံၣ်နၤ. အါ ကနၣ်ဝဲဘၣ်ဒီးပှၤကညီန့ၣ် တဟဲစံၣ်ဖဲလၢၤဘၣ်ဒီး, တဘျီဝဲလဲၤက့ၤလၢအယံၤနၤ. လဲၤက့ၤလၢအယံၤဒီး တဝီသးပှၢ်န့ၣ် အိၣ်ဒီးဖဲနိၣ်ပူၤန့ၣ် အ့ ပျံၤတပှၢ်တၢၢ်န့ၣ် ဟဲက့ၤထီၣ်လၢခိခိၣ်တဘူၣ်တဘၣ် ကဘၣ်ခိးတုၤလၢမုၢ်ဝါထီၣ်မးလီၤ. တၢ်တနၤညါဒီး သ့ဂ့ၤမူဂ့ၤစိၣ်ဒံးဘၣ်ဒီး ကဘၣ်အိၣ်ဒီးဖဲနိၣ်ဖးဒိၣ်တနိၣ်အံၤအကိာ်ပူၤလီၤ. ဝဲတဝီသးပှၢ်န့ၣ် အိၣ်မံတဘူၣ်ဘၣ် ဒီးဒ့ၣ်န့ၣ်ကိးညါ ပှၢ်ဒ့ၣ်ကိးဒီးယဲနၤ. တဘျီန့ၣ် တဝီသးပှၢ်န့ၣ် အိၣ် မဲာ်ထံလီၤပၠးတဘိ ဘိဘိဘိနၤ. တဘျီဒ်သိးလၢ ဖးဖီမုၢ်တကွၢ်မုၢ်န့ၣ် ဘီသိၣ်န့ၣ် အကလုၢ်ဟဲက့ၤသီၣ်ထီၣ်ဘူးဒီးလၢနိၣ်နံၤထံးနၤ. အတၢ်ဟဲက့ၤကညီၤဒီးကြုး ကြုးကြုးကြုးနၤ ဘၣ်ဒီးတၢ်လူၤလၢတၢ်ဂုၤတၢ်ဂၤန့ၣ် တၢ်တထံၣ်ဘၣ်ဘျီဒီး ကဟဲက့ၤစၢ်ကွၢ်ဒီးဖဲနိၣ်နံၤထံးအံၤ. ဝဲမ့ၢ်ဘၣ်ဃးလၢတဝီသးပှၢ်ဒီးသီၣ်တဘူၣ်သဲတဘူၣ် အိၣ်ဘၢဒီခိၣ်လၢတကီဖီလာ်ဖဲန့ၣ် တၢ်ခဲန့ၣ်တကီဖီတတီၢ်ဒီးက့နၤ. ဘီသိၣ်န့ၣ် တၢ်တွဲကွၢ်လီၤဖဲနိၣ်ပူၤကပျၢ်ကယၤန့ၣ်သ့ၣ် ကွၢ်ဖဲလဲၣ်ကကွၢ်တထံၣ်ဝဲက့ဘၣ်နၤ. တဝီသးပှၢ်န့ၣ် ဘၣ်ဒီးမုၢ်နံၤတထီၣ်ဘးဒံးဘၣ် တၢ်နးနးန့ၣ်. ဝဲတဘျီန့ၣ် အိၣ်ဖးဖီမုၢ်ကွၢ်မုၢ်ဘူးဒီးလၢမုၢ်ကဝါထီၣ် 1 နၣ်ရံၣ် 2 နၣ်ရံၣ်လီၤန့ၣ် ဘီသိၣ်ဖးဒိၣ်တဒုန့ၣ် အကလုၢ်လီၤမၢ်နၤ ကလုၢ်လီၤမၢ်လီၤဒီးပှၤနၤ. တဝီသးပှၢ်န့ၣ် ဟဲက့ၤကသါထီၣ်ဟိထီၣ်တစဲးဖိ. တဘျီန့ၣ် အိၣ်တူၢ်ဆါအသးန့ၣ် အိၣ်ပၢၢ်တုၤလၢမုၢ်ဝါထီၣ်တုၤဘျီဒီး ကဘၣ်လၢမုၢ်ဟဲထီၣ်ဒီး ဖဲန့ၣ် ကဘၣ် 7 နၣ်ရံၣ်ဘျဲၣ် မုၢ်ဟဲထီၣ်လၢကစၢၢ်ချၢန့ၣ် ဂီၤဂီၤဂီၤ ပှၢ်တဝီသးပှၢ်န့ၣ် တဘျီညါဒီး တၢ်ချံတပှၢ်တၢၢ်ဒီဒီတနၤန့ၣ် မ့ၢ်အထူၣ်စိဧါ အပျၢ်စိဧါ မ့ၢ်ယုၢ်ဖိထီၣ်န့ၣ် တယာ်တဘၣ်လၢၤဘၣ်. အ့ ခါထီၣ်ခီၣ်တခါခါန့ၣ် ကလိလိကန့ၢ်န့ၣ် ပှၢ်တဃဲ ဟဲက့ၤ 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 ဟဲက့ၤထီၣ်ဝးမးထီၣ်ဖဲနိၣ်နံၤထံးန့ၣ် ပှၢ်ထီၣ်ဘးဒီနၣ်ရံၣ်မးကလီနၤ. ပှၢ်ထီၣ်တုၤဖဲနိၣ်နံၤထံးန့ၣ် လီၤထီၣ်ခိၣ်ပူၤ, ကစၢ်မၤကိးနံၤ ကိးနံၤ ကွၢ်တၢ်ခိၣ်တၢ်ဃၢၤထံၣ်ဘၣ် ဂဲၤထၢၣ်ကယီကယီ ပှၢ်မဲာ်က့ၤနါက့ၤ ကၢ်ကျီဘီကွၢ်လီၤလိၤဒ် အိၣ်ဒီးတလံၤတဘျုးဘိနၤဧၢ, ပှၢ်ကဲၤဒီးတလံၤဖဲန့ၣ်တဖျၢၣ်ဖိန့ၣ် ကဘၣ်လၢ 9 နၣ်ရံၣ်ဘျဲၣ် ဘူးဒီးနၣ်ရံၣ် 10 ညါယလီၤ တၢ်ဆၢကတီၢ်န့ၣ်လၢာ်န့ၢ်အဖးယံာ်ညါ, ပှၢ်တဝဲ ကၢ်ကျီဘီ, ဂ့ၤကျါဒ်တသံတဘၣ်မုၢ် တၢ်အံၤပၢ်ပၢ်ပၢ်, မ့ၢ်ဘီသိၣ်တတုဒ်, မ့ၢ်လဲၤစံၣ်လူၤဃုအဖဲလဲၣ်တပၤလဲၣ်နၤ ပှၢ်တဘျီန့ၣ် အဝဲခးအံၣ်ဒီးဘၣ်ဘၣ်န့ၣ် ထိဒီးအခိၣ်ဒီးလၢသဝီဖိလၢ ဒိၣ်ခိၣ်ဒီးကၠီလဲၤအဒူအသဝီဖိလၢန့ၣ်, တဘျီန့ၣ်လွဲတၢ်နၤဧၢ, လွဲန့ၣ်ကွၢ်တၢ်ခိၣ်ကွၢ်တၢ်ဃၢၤ လဲၤဝဲကဘှီ, ကဘှီကဘှီ, ဘၣ်မနုၤဂၤမ့ၢ်လဲၤပှဲၤဖျၢၣ်ဖျၢၣ်ဒ် မ့ၢ်ဘၣ်တဂၢၢ်ဒီးဘီသိၣ်ဒ်ထွံၣ်သံနၤဝဲန့ၣ်, ကွၢ်မဲာ်သၣ်ချံလၢဖျါလွံၢ်ဖျၢၣ်ဖျၢၣ်ယဲၢ်ဖျၢၣ်ဖျၢၣ်ယဲၢ်လီၤ. တဘျီန့ၣ်အဝဲလွဲ လွဲလွဲလွဲတၢ်န့ၣ် တၢ်တဲဝဲဒၣ်ပှၤမုၢ်ထူၣ်မုၢ်ဃ့လီၤန့ၣ် တၢ်တဲဘိကတုၤလီၤလၢတၢ်တဲဝဲဒၣ်ပှၤသဝီဖိခိၣ်ထီၣ်န့ၣ်လံ. တၢ်မၤဝဲထံၣ်လၢတၢ်မဲာ်ညါဖဲသဝီခိၣ်ထီၣ်န့ၣ် အိၣ်ဒၣ်ဒီးတခီမံၤဖးဒိၣ်ဖဲန့ၣ်တခိၣ်, တခီမံၤဖးဒိၣ်တခိၣ်န့ၣ် အခီၣ်ထံးန့ၣ် အိၣ်ဒီးပှၤကညီဆၢထၢၣ်ကွၢ်တၢ်ဖဲန့ၣ်, ကွၢ်ခူသူၣ်ခူလံာ်တကနၤဧၢ, သဝီသးပှၢ်န့ၣ် ကွၢ်ကၠိတၢ်ဃဲဃဲ ပှၤဆၢထၢၣ်ကွၢ်တၢ်ဖဲန့ၣ်တဂၤဒ်ပှၤ, တမ့ၢ်လၢပှၤယံၤပှၤယီၤ ဘၣ်ဝဲဖးထီအပၢ်န့ၣ်နၤဧၢ, ဖးထီအပၢ်န့ၣ် ဘၣ်မနုၤဃိလဲၣ် ခါမၤစၢၤလၢသဝီသးပှၢ်န့ၣ် ကဘၣ်ဟဲထံၣ်ဘ့ပှၤသဝီဖိဝဲလီၤ. ကွၢ်ဒီးတၢ်လၢဒူပူၤသဝီပူၤန့ၣ် တၢ်မၤသဝီသးပှၢ်အိၣ်လၢလီၢ်ခံဒ်တထံၣ်ဘၣ်. တဘျီန့ၣ် တၢ်တဲသဝီသးပှၢ်ကွၢ်ဃဲဃဲ ဖုဆၢဖုဒီး လဲၤလီၤဘူၣ်ဝဲလဲၣ်. ပှၤတဂၤအိၣ်ခိးလီၤတၢ်တီတီဖဲသဝီခိၣ်ထီၣ်ဒီး တၢ်မ့ၢ်ဃၣ်လီၤဖဲလီၢ်ခံ မ့ၢ်သ့ၣ်ညါဖဲသးအိၣ်ဖဲဒ်ထွံၣ်သံနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒ်ဘၣ်ဒီးတၢ်တဒၢဒုး ကဘၣ်အိၣ်ခိးသးဖဲတဒူသဝီခိၣ်ဃၢၤဖဲလီၤနၤ. တၢ်မၤကခါဒ်လဲၤလီၤတဘူၣ်ဘၣ်, ကဘၣ်ထီၣ်ဆိကမိၣ်သးလၢသ့ၣ်ခံလီၤ တၢ်တနၤညါအံၤဒုး ပှၤဆိကမိၣ်ဝံၤဒီးကွၢ်ဖဲန့ၣ်တခိၣ်ဃၢၤန့ၣ် ထံၣ်ဝဲသ့ၣ်ဖဲန့ၣ်တခိၣ် တဒိၣ်ဘၣ်တဆံးဘၣ် ဒီးအဒ့ၣ်တြၢ်ဒုး တနၤဂီၢ်မ့ၢ်အိၣ် လၢတၢ်ပလီၢ်သူၣ်ပလီၢ်သးဒုးအိၣ်သ့နၤ. တဘျီလဲၤထီၣ်ဝဲလၢသ့ၣ်ခံန့ၣ် လဲၤထီၣ် လဲၤထီၣ်လဲၤထီၣ်တုၤလၢသ့ၣ်ဖးထီခံန့ၣ် ပှၤဖးပျဲၢ်ဖီဟုတ့ၢ်ဒီးသ့ၣ်ဒ့ဖဲန့ၣ်ဃဲဃဲ ဆ့ၣ်နီၤဟီၣ်ညါ ဟီၣ်နီၢ်ကသ့ၣ်ဟီၣ်သီၣ်ဒိၣ်ဒိၣ်တဘူၣ်ဘၣ်, ပလံၤဝဲဒၣ်ဘၣ်ဃးလၢဖးထီအပၢ်ယဲဒီး တဘျီန့ၣ်ဖးပျဲၢ်အိၣ် အိၣ် မ့ၢ်တဲလၢဖုန့ၣ်ပၢၢ်တုၤလၢမုၢ်ဟါလီၤတဟါနၤ, ပှၤသဝီသးပှၢ်ဒီးတအီၣ်ဘၣ်ဘၣ် တအီဘၣ်ဘၣ်, တမံဘၣ်ဘၣ် တဂဲၤဘၣ်ဘၣ်, ဒီးတၢ်ဂိၢ် ဒီးတၢ်ချံၣ် ဒီးတၢ်ပျံၤတၢ်ဖုး ပှၤလၢအတၢ်အိၣ်မူပူၤဒီး ကစၢ်တူၢ်ဘၣ်ဝဲဒၣ်ဒ်သိးတၢ်နးတၢ်ဖှီၣ်ယီၤဒ်တတူၢ်ဘၣ်ဝဲနီတဘျီဘျီယဘၣ်, တၢ်တဘျီညါကဲဒၣ်တၢတၢကတီၢ်တဘျီလီၤနၤဧၢ, ပှၤဆိးက့ထီၣ်ဖဲန့ၣ် ခိၣ်ကဖီထီၣ်ဖဲန့ၣ် ပှၤ မဲာ်ကဖုးနၢ်ကဖုး, ဖးပျဲၢ်အိၣ် အိၣ်အိၣ်န့ၣ် တၢ်တဲဒၣ် မုၢ်ဟါလီၤတုၤကဘၣ်လၢ 9 နၣ်ရံၣ် နၣ်ရံၣ် 10 ဘူးထီၣ်လၢဖးဖီမုၢ်တကွၢ်မုၢ်လၢန့ၣ်နၤဧၢ ကၠိဖိန့ၣ် တၢ်တဲဒၣ်ဘီသိၣ်န့ၣ် အကလုၢ်သီၣ်ထီၣ်နၤ, ဘီသိၣ်န့ၣ် ကိးပသူလၢကလုၢ်ဖးဒိၣ်ဘျီဒီး ဘၣ်ဒီးဆိကမိၣ်နၤ သဝီသးပှၢ်ဒီး တၢ်တဟဲစံၣ်ကျဲဖဲတပၤဘၣ်, ကက့ၤစံၣ်ဒၣ်လၢအဒူသဝီလၢနၤဒီး, တဘျီန့ၣ် ဘီသိၣ်တဒုန့ၣ် အတၢ်ညိထီၣ်ဖဲတပှီၤကျါတၢ်ခဲကျါဒီးလီၤမၢ်ဝဲန့ၣ်, ဝါ ဘီသိၣ်လဲၤလီၤမၢ်တပျၢ်ဖိန့ၣ် ဖဲတၢ်ခိၣ်တၢ်ဃၢၤန့ၣ် မ့ၢ်ထိၣ်အဒိကအိၣ်အမုၢ်နၤတၢ်က့ၤကီးညီ ဒီးတိၢ်တဲာ်မ့ၢ်နၤကီး အီၣ်အဲၣ် အီၣ်အဲၣ်, ဝါ သဝီသးပှၢ်ဒုးသူၣ်တအိၣ်လိၤလိၤ သးတအိၣ်လိၤလိၤဘၣ်, ကစၢ်ဒ်တမ့ၢ်ဒၣ်မိၤဆိဖးဒိၣ်တဟးမံလၢပှၢ်ပူၤပှၢ်တဲ တဟးမံဘၣ်သ့ၣ်ခံဝၣ်ခံယဲၢ်နီတဘျီဘျီယဲၢ်ဘၣ်, လၢအဂီၢ်တၢတၢကတီၢ်တဘျီယဲၢ် ပှၢ်တၢ်ဘၣ်အီၤဖးနးညါနၤဧၢ, တၢ်မၤလၢဒူပူၤသဝီပူၤဒ်ပကတဲမး ဖဲဘီသိၣ်ကလုၢ်သီၣ်ထီၣ်ဝံၤန့ၣ်, ပှၤဒီပုၢ်ဝဲၢ်ခွါခံဂၤန့ၣ် နီၢ်သးယဲၢ်နၤ, နီၢ်သးန့ၣ် ဟဲထီၣ်ကွၢ်ထီၣ်ဖဲဟံၣ်မဲာ်ညါဃဲ, တဘျီန့ၣ် အပုၢ်ဒ့န့ၣ် ကွၢ်ထီၣ်ဝဲဒၣ်ကၠီမဲာ်သၣ်န့ၣ် ဖးဒိၣ်ခိၣ်န့ၣ်, ဖးဒိၣ်ခိၣ်ကွၢ်ထီၣ်ကၠီကၠီလဲၣ်မဲာ်သၣ်န့ၣ် မ့ၢ်ဘၣ်တၢ်တဲအီၤကၠီ တၢ်ကလုၢ်ကိးပှၤမုၢ်တခါဒီး ဘီသိၣ်ကလုၢ်မၢဒၣ်, ဒီးတၢ်အံၤပဒူပတဝီဒီး ဘီသိၣ်ဒီးတဟဲလီၤဘၣ်ဖးယံာ်လံဒီးဒၣ်, အကၠီန့ၣ်ကျဲးခိၣ်ကျဲးကျဲး ကၠီဒုးဆိကမိၣ်က့န့ၣ်မၢ, ပဒူပတဝီဒီးဘီသိၣ်ဒီးတဟဲလီၤဘၣ်ဖးယံာ်လံ, မ့ၢ်ဘီသိၣ်ကလုၢ်သီၣ်တခါအံၤ မ့ၢ်ကဘၣ်ဒီးဘီသိၣ်ဝံနၤလၢတဝီဖးဒိၣ်လၢအဝဲအီၣ်တုၢ်အီၣ်ကျီၤဝဲညီတခါန့ၣ်ဟီဒၣ် အပုၢ်ဒ့ဘၣ်ဒီးဘၣ်သ့ၣ်သ့ၣ်ကမ့ၢ်နၤဒၣ်တဲအီၤကၠီ, တၢ်မၤတမ့ၢ်ဘၣ်ဃးလၢပဒူပတဝီဒီး ဘီသိၣ်ဝံနၤဟဲလီၤတန့ၢ်ဘၣ်, လၢညါဒ်နနီၣ်ဘၣ်လီၤဝဲဒ်မ့ၢ်ဝဲလဲၣ်, ဘၣ်မနုၤဃိတချုးလၢမိၤဆိဖးဘီသိၣ်က့ၤဒံးဘၣ်န့ၣ်, အဝဲမၤန့ၢ်ဘၣ်တၢ်ဒီသဒၢန့ၣ် တၢၣ်န့ၣ်ဃီတၢၣ်န့ၣ်မး, ဘၣ်ဃးလၢဘီသိၣ်ဝံနၤတၢ်ဝံတၢ်နါဒ်ဟဲလီၤတန့ၢ်ဘၣ်န့ၣ် နီၣ်ဘၣ်တဲဝဲဒၣ်, တဲဝဲဒၣ်နကွၢ်ကးထီၣ်နယၢၤထီၣ်မိၤဆိဖးဘီသိၣ်မံၤဒ် သ့ၣ်နီၣ်ဘၣ်လၢမိၤဆိဖးဘီသိၣ်နၤဧၢနၤ သးဒိၣ်ဖုတဂၤန့ၣ်, ဘၣ်ဒီးတၢ်ဂ့ၢ်တၢ်ကျိၤကဲထီၣ်သးယါမ့ၢ်အိၣ်ဒုးဘၣ်ဒီး, ဘၣ်စၢၤဘၣ်ပှၤဖးဒိၣ်နၤ, မ့ၢ်အိၣ်ဒုးဘၣ်စၢၤဘၣ်ဖးဒိၣ်တဲဝဲ ကဲတၢ်တၢ်ကၠီက့ၤမံတခီ, တဘျီန့ၣ်ဝဲက့ၤမံဝဲလၢလီၢ်က့ၤမံဝဲလၢကျဲန့ၣ်, တဘျီမ့မ့ၢ်တဝီသးပှၢ်န့ၣ် ဘၣ်ကိးမံကိးဂ့ၤ မံဒီးမံတဘူၣ်ဘူၣ်ဘၣ် မ့ၢ်မံဒီးတၢ်မံကျီတဲာ်ဝံၤဟီဧါ, ဖးပျဲၢ်အိၣ် အိၣ်လီၤသံလီၤဝါကၠီ, တၢ်ပှၤကညီဒီးတၢ်တသီခံသီနကိးမံဘၣ်ဖဲန့ၣ် နတအီၣ်ဘၣ်ဖဲန့ၣ် လီၤဘှံးလီၤတီၤဖဲန့ၣ် ဒီးနပျံၤနဖုးတၢ်ဖဲန့ၣ်, အနဂံၢ်နဘါလၢာ်ဖးန့ၣ်နၤ, တဘျီန့ၣ် ဖါလၢအိၣ် အိၣ်အိၣ်ပတဲမးပၢၢ်တုၤလၢမုၢ်ဝါထီၣ်န့ၣ် ဆီမံၤအိၣ်အိၣ်ထီၣ်လံ ဝဲမ့ၢ်ဘၣ်ဃးလၢဒူပူၤသဝီဖိပူၤဒီး ပှၤဂဲၤထၢၣ်ဖီအီၣ်တဲအီၣ်တၢ်လံ, ပှၤဂဲၤအီၣ်ဂဲၤအီ တနီၤနီၤဒီးကဘၣ်လဲၤလၢဃုာ် ကဘၣ်လဲၤလၢသံၣ်, ဝဲ မ့မ့ၢ်လၢကၠီလဲၣ်အမါဒီးဂဲၤထၢၣ်ဖီအီၣ်တဲအီၣ်တၢ်ဂီၤမး, ဖီအီၣ်တဲအီၣ်တၢ်ဘၣ်မနုၤဃိလဲၣ် တၢ်တနံၤညါန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် အဝဲကလဲၤဃုအီၣ်ဃးအီၣ် ကလဲၤဃုအီၣ်တၢ်မံၤလၤညါနၤဧၢ, ဘၣ်မနုၤဃိလဲၣ် အဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် မ့ၢ်လဲၤဃုအီၣ်ဃးန့ၣ် မ့မ့ၢ်ဘၣ်လၢအဝဲလီၤတိာ်လီၤကးသပှၢ်ကတၢၢ် အီၣ်တအိၣ်အီတအိၣ်မး အဝဲလဲၤဃုအီၣ်ဃးတၢ်တဘျီလီၤ. တမ့ၢ်လၢလဲၤဃုအီၣ်ဃးတၢ်န့ၣ် လဲၤက့ၤဆါဝဲအဘ့ၣ်အဖံးအညၣ်အနၢ တၢ်ဆၢန့ၣ်တမ့ၢ်ဘၣ်. အဝဲမၤဖဲအီၣ်ဂီၢ်အီၣ်ဂီၢ်လီၤ တဲဝဲဒၣ်. ဒ်သိးပှၤသးပှၢ်န့ၣ် အပၢ်သိၣ်သီပာ်အီၤ တၢ်လၢပှၢ်အံၤန့ၣ် တဲဝဲဒၣ် ပအီၣ်ဆၣ်ဖိကီၢ်ဖိန့ၣ် ပပှၢ်ကတီၤပှၢ်ယံၤ မ့တမ့ၢ်ဒီးအမျိုးလီၤတိာ်န့ၢ်ဘၣ်န့ၣ် ပတအီၣ်ဘၣ်. ပှၢ်အိၣ်မးဒီးပမူသ့လီၤ. အပၢ်န့ၣ်သိၣ်လိနဲၣ်လိန့ၣ် တိၢ်နီၣ်မၤဃးဝဲဃဲ ခဲန့ၣ် တၢ်တဲမုၢ်ဝါထီၣ်ပံလ့ပံလ့န့ၣ် အမါန့ၣ်ဖီအီၣ်တဲအီၣ်တၢ်ဝံၤ တဘျီန့ၣ် ကလဲၤလီၤဟံးအါထီၣ်ဝဲဒၣ် သ့ၣ်မုၢ်ခံဝၣ်မုၢ်ခံလၢဒီးဖးလၢ်နၤဧၢ, မ့မ့ၢ်ဘၣ်ဃးလၢအဝၤဒီးအပုၢ်ဒဲဒ်ကတဲာ်ကတီၤထီၣ်ဘၣ်သးလံ ကလဲၤဃုအီၣ်ဃးတၢ်န့ၣ်, ပှၢ်ဖဲန့ၣ်တပျၢ်ဖိန့ၣ် အမါကိးပသူအီၤလံ, ကိးပသူအီၤလံ ပှၢ်မ့ၢ်အဒီပုၢ်ဝဲၢ်ခွါခံဂၤန့ၣ် ဖုမၤဆၢဖုဒီး ဒီးအမါရၤကိးပသူကိးပတီၤဘၣ်နီၤလီၤ. တဘျီန့ၣ် အဝဲသ့ၣ်ခံဂၤန့ၣ် စံၣ်လီၤဖဲကီၢ်လၢဒ်န့ၣ် လဲၤစံၣ်တူၢ်တူၢ်တုၤဖဲအမါလီၤဖျီ, ပှၤမုၣ်ပှၢ်, ဝဲဒၣ်နကိးပသူနကိးပတီၤဘၣ်လဲၣ်. အ့ တမ့ၢ်ဘၣ် တၢ်တဲအီၤပုၢ်ဒ့ဧၢ, ပှၤဖုပှၢ်ဒၣ်နကွၢ်လၢန့ၣ်ထံၣ်, ပှၤကညီလၢန့ၣ်တဂၤနၤဧၢ, မ့ၢ်ဟဲဂ့ၤဟဲဝါသ့ၣ်ညါဘၣ် မ့ၢ်တမျၢ်ဒ်တယာ်တဘၣ်ဘၣ်ဒီးလၢန့ၣ်လၢန့ၣ်. တဘျီန့ၣ် ပှၤဒီပုၢ်ဝဲၢ်ခံဂၤန့ၣ် လဲၤဃီၤပြီပြီကွၢ်ပှၤတဂၤန့ၣ် အတၢ်လီၤဃ့ပြူၤဖဲန့ၣ်, တၢ်တနီၣ်သူနီၣ်သး, လဲၤဃီၤဘူးထီၣ် ဘူးထီၣ်ဘူးထီၣ်ဖဲထံၣ်တၢၤကွၢ်ကၠိဖျါလီၤဒီး အဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ဖုမၤဆၢဖုဒီး အပုၢ်ဒ့န့ၣ်တဲထီၣ်မ့ၢ်ဘၣ်ကၠီ, ဝဲဒီးတၢ်တဝီသးပှၢ်မၢတဲဝဲ, ဝဲဒီးဝဲတဝီသးပှၢ်ဒီးတၢ်ဘၣ်ဒီးမနုၤလဲၣ်နၤ. တဘျီန့ၣ် အပၢ်ဖဲဟဲလီၢ်ခံန့ၣ် ဖျီၣ်ဖိခွါ, တဝီသးပှၢ်အီၤ, တဝီသးပှၢ်ပၢ်တဲဝဲ ဘၣ်မနုၤလဲၣ်သ့ၣ်ညါဘၣ်တဲဝဲ, ဖျီၣ်တၢ်ကသါဒံးဧါတဲဝဲ နကွၢ်ဒံး. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခွါခံဂၤန့ၣ် ဖီၣ်ဝဲဃဲးဃဲး အတၢ်ကသါဒ်ကူန့ၣ် ကသါဒံးကသါဒံးပၢ်, မ့ၢ်ကသါန့ၣ် ဟဲက့ၤကၠီၤဆိပယါလံဟံၣ်ကီၢ်လၢ်ဒ့, ဟဲက့ၤကၠီၤဆိပယါလံဟံၣ်ခီၣ်ထံး, ကဲတၢ်တဲအီၤဖိမုၣ်နီၤ, က့ၤမၤန့ၢ်ပာ်ထံဖိနိဖိဒံး ဒီးတဝီသးပှၢ်တၢ်ဘၣ်မနုၤလဲၣ်သ့ၣ်ညါဘၣ်. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကၠီၤထီၣ်ဝဲတဝီသးပှၢ်န့ၣ် အတၢ်တနီၣ်သူအတၢ်တနီၣ်သးဘၣ်. ဟဲက့ၤကၠီၤတုၤဖဲဟံၣ်ခီၣ်ထံးတၢ်အိၣ်ဘှံးအိၣ်သါလီၢ်ဘျီဒီး အဒဲမုၣ်န့ၣ် ဟဲလီၤကၠီၤန့ၢ်အီၤထံဖိနိဖိလံ. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကွၢ်ဒၣ်တဝီသးပှၢ်ဒီး အဘၣ်ဒိဘၣ်ထံးလၢဒိၣ်ဒိၣ်မုၢ်မုၢ်တအိၣ်ယံၤဘၣ်, အိၣ်လၢလိၤထိးဘျိးလိၤဘၣ်ကွးကန့ၣ်အိၣ်လီၤ. တဘျီန့ၣ် အကၠီတၢ်န့ၣ်ကွၢ် တၢ်တဲအီၤပၢ်, တဝီသးပှၢ်ဒီး ဒီးဘၣ်မနုၤလဲၣ်ဒီးတယာ်တဘၣ်ဘၣ်, တၢ်မၤတၢ်ပူၤလီၢ်ပူၤတဲာ်လၢဒိၣ်ဒိၣ်မုၢ်မုၢ်ဒီးတအိၣ်ဘၣ်, တၢ်မၤတၢ်လီၤဘှံးလီၤတီၤ တအီၣ်ဘၣ်တအီဘၣ်ကန့ၣ်ဒီး တဘျီန့ၣ် ထိးန့ၢ်ဝဲဒၣ်အလိၤ ထိးန့ၢ်ဝဲယီၢ်နၤ ထိးထိးမၤကဆှဲကဆှီဝဲဝံၤန့ၣ် ပျၢ်ဖိန့ၣ် တဝီသးပှၢ်န့ၣ် ဘူးဒီးလၢမုၢ်ကထူၣ်လီၤ ဝဲနီၣ်ထီၣ်သးယဲနၤဧၢ, တုၤလၢဝဲနီၣ်ထီၣ်သးဘျီဒီး ကၠီလဲၣ်အမါန့ၣ် ဟဲကၠီၤန့ၢ်အီၤထံနၤ, ကဲတၢ်တဲအီၤဖါတံၢ်, အံၤအီဆိဘၣ်စၢၤထံဖိနိဖိတဲဝဲ. တဘျီန့ၣ် ဝဲအီလီၤကဒီးထံဖိန့ၣ် ကြီကြီဝံၤလီၤဒီး ပှၤအိၣ်ဘူးအသးထံသးဖဲန့ၣ်တပျၢ်ဖိလီၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် သံကွၢ်တဝီသးပှၢ်လံ, ဒီးဖျီၣ်တၢ်တဲအီၤဖါတံၢ်, ဒီးနတၢ်အံၤမတၤဒုးကဲထီၣ်သးနၤလဲၣ်, ဒီးနတၢ်အံၤနဟဲတုၤမးလၢသးတၢ်လီၢ်တၢ်ကျဲဒီး နတနီၣ်သူၣ်နီၣ်သး နတလိၤထိးဘျိမနၤထိးဘျိဝဲ နတၢ်အံၤနမဲာ်သၣ်လီၤကအိၣ်လီၤကွဲကွၢ်လၢာ်ဒီး, ဒီးမတၤဒုးကဲထီၣ်သးလဲၣ် တၢ်တဲအီၤဖါတံၢ်. တၢ်တဲအီၤဖိဒိၣ် တၢ်ဂ့ၢ်တၢ်ကျိၤတကဲထီၣ်သးသးတခါအံၤ ပှၤတၢ်အံၤတသံဘၣ်အိၣ်တ့ၢ်က့ၤလီၤ. တဘျီန့ၣ်ကွၢ်တၢ်လၢပှၤပၢ်မ့ၢ်သးန့ၣ် တၢ်တဲအီၤဖါတံၢ်ဧၢ, ဖဲမဟါကီးတသီဧါခံသီဧါန့ၣ် တဲဝဲဒၣ်, ပဆိကမိၣ်သးပကဟဲဃ့တၢ်မၤစၢၤလၢနသုဒူနသုတဝီဒီး, တၢ်ကဲထီၣ်သးခါန့ၣ် ကဲဒၣ်ပှၤလၢကဲဒၣ်ဘီသိၣ်ဝံနါတဂၤန့ၣ် တမ့ၢ်လၢပှၤယူၤပှၤယီၤဘၣ်, ကဲဒၣ်ဖးထီအပၢ်လီၤ. အဃိန့ၣ် ဟဲဒီးလၢကျဲန့ၣ် တၢ်တဲတချုးလၢသးစံၣ်ဖျိးဒံးဘၣ်န့ၣ် သးကွၢ်လီၤလီၢ်ခံန့ၣ်, မ့ၢ်ဘၣ်ဃးလၢသးဒိၣ်ဖုတံၤဒါတဂၤန့ၣ် ဘီသိၣ်န့ၣ်ကျးဝဲအခိၣ်သၣ်ဃံ, လၢလီၢ်ခံန့ၣ် ကျိပိၢ်ထီၣ်ဒီး ယဆိကမိၣ်ကဘၣ်ဝဲဒၣ်ဖဲဖိဒိၣ်ဒီးန့ၣ် ဟဲက့ၤဒၣ်လီၢ်ခံဧါ တယာ်တဘၣ်ဘၣ်တဲဝဲဒၣ်. တၢ်ဂ့ၢ်တၢ်ကျိၤကဲထီၣ်သးခါအံၤပှၤ တၢ်တနၤခံနၤအံၤန့ၣ် သးတမံဘၣ်ဘၣ် သးတဂဲၤဘၣ်ဘၣ် ဒီးတအီၣ်ဘၣ်တအီဘၣ်ဘၣ် ပှၤအံၤတသံဘၣ်အိၣ်တ့ၢ်က့ၤကီ, ဟဲဘၣ်ယၤကွၢ်နဒူသဝီဒီး ဖဲဖဲအံၤလီၤဒီး ထွဲထီၣ်ခီၣ်တဖျီလၢၤဘၣ်, ဟဲတုၤဒံးပလီၤသး ပ့ၤနီၣ်သးလီၤဃံၤဒီးနီၣ်သးခါခါအံၤလီၤ တၢ်တဲအီၤ. ပှၤနီၤ ပဒီပုၢ်ဝဲၢ်ခွါခံဂၤန့ၣ် ကွၢ်သးမဲာ်သၣ်ကလံၤကျါကလံၤကျါ ဒီးတၢ်တဲအီၤ ဖါတံၢ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး မ့ၢ်န့ၣ်ဒီးပကကလဲၤစးစးဘၣ်လၢတၢ်လီၢ်တၢ်ကျဲဖဲနတဲနလ့တကျၢၤန့ၣ်ဒံး, တၢ်မ့ၢ်ယကနၣ်လၢနတဲတၢ်အိၣ်သးဝဲဒီး ပှၤတဂၤခံဂၤန့ၣ်ဘၣ်ဒီးတမူလၢၤဘၣ်နၤ. အံၤဒီးနမ့ၢ်က့ၤလၢဒူပူၤသဝီပူၤ နမ့ၢ်က့ၤတဲဒီးပှၤတဝီဖိမ့ၢ်ပှၤတဝီဖိကနၣ်ဒီးနၤယၤ သ့ၣ်ညါဘၣ်နၤ တၢ်တဲအီၤဖိဒိၣ်, နီၢ်ကီၢ်ကီၢ်ဒီးကြၢးလၢကဘၣ်နၤသး, တၢ်မ့ၢ်တနၤဝဲဒီးကအိၣ်တနီၤဒီး, တၢ်လၢညါမးဒီး ဖဲဖးဃဲၤအပၢ်သံန့ၣ်ဒီး ပှၤတဲဒ်သိးလၢသးကဲဘီသိၣ်ဝံနါဒံး, တၢ်အံၤဒီးဖးထီအဖးထီရၤယၤပၢ်ဒုး ကဲဒၣ်ဘီသိၣ်ဝံၤန့ၣ် အီၣ်တုၤအီကျီၤဝဲညီဒုးတဘျုးဂၤလံ. တဘျီန့ၣ် တၢ်တဲမ့ၢ်ဘၣ်ဃးဒီးပဒီပုၢ်ဝဲၢ်ခွါခံဂၤန့ၣ် ဆိကမိၣ်တၢ်ကလံၤကျါ ကလံၤကျါန့ၣ် တၢ်အံၤကဘၣ်မၤယဲလဲၣ်နၤတၢ်ဟါ. မ့ၢ်ဘၣ်ဃးလၢအပၢ်န့ၣ် ဆိကမိၣ်တၢ်ယဲ ဆိကမိၣ်တဖျၢၣ်ဖိဒီး ကဲတၢ်တဲအီၤဖိဒိၣ်တဝီသးပှၢ် ဒ်လဲၣ်ဒ်လဲၣ်ဒီး အီၣ်ဆိဘၣ်ကၠီမ့ၤဖိထံဖိမ့ၢ်ဝံၤမး ပကဆ့ၣ်နီၤတဲသကိးက့ၤတၢ်. ကဲဖိမုၣ်နီၤ, ဘုးလီၤန့ၢ်ဒီးဖါတံၢ်မ့ၤဖိထံဖိထံး တဘျီန့ၣ် အပှၢ်အဒဲမုၣ်န့ၣ် ဘုးလီၤတဝီသးပှၢ်မ့ၤဖိထံဖိလီၤန့ၣ် တဝီသးပှၢ်အီၣ် အီၣ်အီၣ်အီၣ်တုၤလၢအီၣ်ဝဲဘျဲဘျီန့ၣ် အိၣ်မူအသးတဖျၢၣ်လီၤ ကွၢ်ထီၣ်ဝဲတၢ်ပိာ်မုၣ်န့ၣ်မ့ၢ်သးန့ၣ် ကဲတၢ်တဲအီၤဖိဒိၣ်မုၣ်, တၢ်ဘျုးလီၤဒံးတၢ်ဧၢ, ဂ့ၢ်ဟဲထီၣ်ဘါဟဲထီၣ်ဖးဒိၣ်ညါ တုၤလၢဂ့ၢ်ဟဲထီၣ်ဘါဟဲထီၣ်ဖးဒိၣ်ဘျီဒီး ပှၤနၤ မ့ၢ်ဘၣ်ဃးလၢဆ့ၣ်နီၤတဲသကိးတၢ်ဘီသးဘီသိၣ်ဝံၤနၤတတုၤန့ၣ်ဂ့ၤန့ၣ် တဘျီန့ၣ်မ့ၢ်ဘၣ်ဃးလၢပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်တဝီသးပှၢ်မ့ၢ်သးန့ၣ် ကဲတၢ်တဲအီၤဖါတံၢ်ဧၢ, ဘီသိၣ်ဝံၤနၤတဒုဒုး ဒ်လဲၣ်ဒ်လဲၣ်ဂ့ၤဒုး ပကဘၣ်လူၤအီၤ ပကဘၣ်မၤဝံၤအီၤလၢစ့လၢဆိလီၤ. ဘၣ်မနုၤဃိလဲၣ် မ့တမ့ၢ်ဘၣ်ဒုး ဖဲသဝီတဖျၢၣ်အံၤ နသဝီဒီးယသဝီဒီး သဝီခိၣ်သဝီဃၢၤဖဲတဘိတယံၤဒုး ပှၤကူပှၤကညီဒုးကသံအါထီၣ်အါထီၣ်ကွ့ၢ်ကွ့ၢ်လီၤ. ဘၣ်မၤဝံၤဘၣ်မၤဆိက့ၤလၢစ့ တၢ်တဲအီၤဖိဒိၣ်, ဘၣ်မနုၤဃိလဲၣ်တၢ် ဖဲဒူပူၤသဝီပူၤန့ၣ် ပှၤကညီသံတဘျုးဂၤလံတကးဘၣ်ဒီး မ့ၢ်ဘၣ်ဃးလၢကၠီကပၢၤန့ၣ် အဖံဂၤန့ၣ် အတၢ်သံဒီးယဲၢ်တဝဲ ဟါ, ကၠီကပၢၤဖဲလဲၣ် ကၠီကပၢၤတဂၤဃီလၢအဝဲအိၣ်ဖှိၣ်ဃဲက့ၤဒီးအဖံ အဖံမ့ၢ်တထံၣ်နၤတထံၣ်တဂၤန့ၣ်ဧါ, အိၣ်မ့ၢ်တၢ်တဂၤန့ၣ်မ့ၢ် တၢ်တဲအီၤဖိဒိၣ်, ဒီးတၢ်န့ၣ် တၢ်ဂ့ၢ်တၢ်ကျိၤလဲၤကဲထီၣ်သးယဲၢ်လဲၣ်န့ၣ်တၢ်န့ၣ်, ဒီးအဝဲအတအိၣ်လၢဟံၣ်လၢဃီယၤ တၢ်တဂၤန့ၣ် သ့ၣ်ညါယဲၢ်ဘၣ်တဲဝဲဒၣ် အလိၣ်လၢသးဖိခွါလီၤ ပှၤအီပီပှၤငီငါတၢ် ယဆိကမိၣ်ဆိကမိၣ်ယသးအံၤန့ၢ်အီၤတၢ်မး တဲဝဲဖိဒိၣ်, ဘၣ်မနုၤဘၣ်လၢသးတအိၣ်လၢဟံၣ်လၢဃီဒီး သးလဲၤလီၤလၢသဝီဖးဒိၣ်ဝ့ၢ်ဖးဒိၣ်လၢန့ၣ် သးဘၣ်လဲၤတၢ်ဖံးတၢ်မၤလၢန့ၣ် တၢ်ဂ့ၢ်တၢ်ကျိၤအိၣ်မး, သးဟဲက့ၤလီၤန့ၣ် သးဖိမုၣ်တဲပၠးသးတၢ်ဂ့ၢ်တၢ်ကျိၤန့ၣ် သးအံၤန့ၢ်သးကလၤဝဲအီၤန့ၣ် အတၢ်ဆိကမိၣ်ဆိကမးတအိၣ်ဘၣ်က့ တၢ်အဝဲလဲၤပျိးတံၢ်ဃာ်လၢ ကၠီကပၢၤလီၤဒီး အဖံန့ၣ်အိၣ်တ့ၢ်လၢဟံၣ်တဂၤလီၤ တၢ်ကဲထီၣ်သးဒီးအဖံဝဲဒၣ်န့ၣ် မၤဘၣ်ခါခါအံၤ တဘျီန့ၣ် တဲဝဲဒၣ်အတၢ်ဒွဲၣ်ထီၣ်ဒီးဟံၣ်အတၢ်လဲၤက့ၤလၢယံၤလံ, မ့ၢ်ကမၤထီၣ်ဝဲကလဲၣ်အီၣ်ဝဲကလဲၣ်သ့ၣ်ညါဘၣ် လဲၤတုၤဖဲလဲၣ်က့ၤတုၤဖဲလဲၣ်, ဝဲမ့ၢ်ဘၣ်ဃးလၢတၢ်ဒီပုၢ်ဝဲၢ်ခွါခံဂၤန့ၣ် အပၢ်န့ၣ် ဖုသးပှၢ်န့ၣ်ဆိကမိၣ်တၢ်ဃဲ တၢ်လံၤတဂၤဒီးတတဲာ်ပျံၤပျံၤလၢမၢ်, ဘၣ်ဒီးကသူၣ်ဒိၣ်သးဖျိးထီၣ်တၢ်ဃးဃ့ ပတုၤလၢဒွဲၣ်ဒီးက့ၤဟံၣ်အဃီ, တၢ်မ့ၢ်မ့ၢ်အကစၢ်ဒီးတသံဘၣ်နီၤ တၢ်မ့ၢ်အိၣ်ပူၤန့ၣ် သံဘၣ်မၢ် တဲဝဲသးဖိခွါတဲဝဲတၢ်လဲၤကွၢ်ဝဲဒၣ် ထံၣ်မးလၢအဖံအဃံအကွဲတဂၤ လၢအကစၢ်ဒီးတအိၣ်ဘၣ်ဒီး ဆိကမိၣ်န့ၣ်ကဖျိးလၢယံၤလဲၣ်နၤ ကဲ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖိဒိၣ်, တၢ်ဘျုးဒိၣ်မး မ့ၢ်ဘၣ်ဃးလၢဖါတံၢ်မ့ၢ်က့ၤတဂၤဒီး ဖါတံၢ်က့ၤတဘူၣ်ဘၣ်နၤ, တလိၣ်က့ၤတဂၤဘၣ် တၢ်တဲအီၤဖါတံၢ်, ပမ့ၢ်ဘၣ်က့ၤဒီးပက့ၤဆၢနၤဒၣ်ဝဲ, တဲကတၢၢ်န့ၣ် ပှၤလ့ၣ်ဟဲတကိး ကျီတီ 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 ကျီတီနၤ, ပှၤလ့ၣ်န့ၣ်ဟဲဘူးထီၣ် ဘူးထီၣ်ဘူးထီၣ်တုၤဖဲဟံၣ်ခီၣ်ထံးလီၤဒီး ကွၢ်လီၤဟံၣ်ခီၣ်ထံးန့ၣ် ပှၤပှၤကညီဟဲ သၢဂၤလွံၢ်ဂၤယဲၢ်နၤ, အဟဲဝဲဒၣ်ဖးထိဒ့ၣ်တဂၤ, တဘျီဒုန့ၣ် လၢတဖးထီတဂၤ, ပှၤတၢ်တဝီသးပှၢ်ဖိခွါတဂၤနၤ, အဝဲသ့ၣ်ဖဲန့ၣ်တဂၤခံဂၤန့ၣ် ဟဲစံၣ်လီၤဒီး တဝီသးပှၢ်ဖိခွါန့ၣ် ထံၣ်ဒီးပၢ်န့ၣ် ဧၢပၢ်, ဧၢနအိၣ်ဒံးလီၤမးတဲဝဲ, ပှၤဟဲစံၣ်မးတူၢ်တူၢ်ပိာ်ဃုာ်ဒီးပၢ်န့ၣ် ပၢ်ဧၢတဲဝဲ နဘၣ်ဒိဘၣ်ထံးလၢအဂၤအိၣ်မ့ၢ်မ့ၢ်ယါ ပၢ်ဘၣ်နီတမံၤ ပၢ်ဘၣ်နီတမံၤဘၣ် တၢ်မၤတၢ်ဘူၣ်ဂ့ၤလၢဟဲတုၤဖဲအံၤ, ဝဲဒီးတၢ်တဲအီၤပၢ်ဧၢ, အအံၤဒုးပပာ်သူၣ်ကိၢ်သးဂီၤထီၣ်လၢနဂီၢ်တၢ်ဖးညါဒီး, အပၢ်တဲအီၤတလိၣ်သူၣ်ကိၢ်သးဂီၤလၢသးဂီၢ်တဂ့ၤ, တဲဘျီ, နသုသ့ၣ်တရၢၢ် နသုဟဲဘူၣ်တၢ်လီၤ လၢကျဲသုတပျံၤတၢ်ယၤ သုတတိၢ်နီၣ်လၢဘီသိၣ်ဝံၤနၤယၤ, တိၢ်နီၣ်ဘၣ်တၢ်တဲအီၤပၢ်, ဘၣ်မနုၤတၢ်ဂ့ၢ်တၢ်ကျိၤဒုးဖးထီန့ၣ်တဲပျးဝဲဝံၤလၢာ်လံ, မ့ၢ်ဘၣ်ဃးလၢအပၢ်န့ၣ် ယဆိကမိၣ်ခါခါန့ၣ် အပၢ်ဒုးတအိၣ်လၢဒူပူၤသဝီပူၤ ကဟးစၢ်ကွၢ်ဒီးတၢ်ဂုၤတၢ်ဂၤတကၠိကၠိတၢ်ဟီတၢ်တဲအီၤ တဘျီန့ၣ် တဝီသးပှၢ်တၢ်တဲအီၤ တနသုဟဲလၢကျဲမး သုထံၣ်တၢ်လီၤတိၢ်လီၤဆီယၤ, တၢ်လီၤတိၢ်လီၤဆီဒီး တထံၣ်ဒုးထံၣ်မး ထံၣ်မးလ့ၣ်ဒုးတကျၢၢ်လၢကျဲ တၢ်မၤထံၣ်လၢပှၤကူပှၤကညီနီတဂၤဘၣ်, ထံၣ်လၢတၢ်သွံၣ်တၢ်သွဲဒီးတၢ်တွံၢ်တရိးတၢ်လီၢ်လီၤတၢ်တဲအီၤ, ဒီးလၢဖါတံၢ်တံၢ်ဒါဒီးအပှၤတဂၤတမး ဒီးတဝီသးပှၢ်တဲအီၤ နကစးဒ်အီၤပၢ်တဲ နကွၢ်လၢပၢ်တၢ်အိၣ်သးအံၤသ့ မ့ၢ်တၢ်ခံဂၤန့ၣ်တပူၤလၢၤဘၣ် ယဆိကမိၣ်န့ၣ်သံလီၤ. တဲကတၢၢ်လၢကွၢ်ဖးထီမ့ၢ်သးန့ၣ် ကဲတၢ်တဲအီၤဖိဒိၣ်, ဒီးတၢ်ဂ့ၢ်တၢ်ကျိၤတခါဒီး နပၢ်ဒီးကဲတၢ်ဘီသိၣ်ဝံၤနၤဒီး နသ့ၣ်ညါဒီး ဘၣ်မနုၤဃိလၢနတတဲပျးပှၤဂုၤပှၤဂၤဘၣ်လဲၣ်. အံၤလၢနပၢ်အဃိန့ၣ် ပှၤဒူဖိတဝီဖိ ပှၤကူပှၤကညီကဘၣ်သံညါတဘျုးဂၤခါအံၤ ထီၣ်ဘးညါလၢအဂၤလၢအဆံညါ, နမၤယဲန့ၣ်ပ့ၢ်ဝဲလဲၣ် တၢ်တဲအီၤဖိဒိၣ်ဧၢ. ဝဲနၤဖဲန့ၣ်တဘျီန့ၣ် ဖးထီန့ၣ်မဲာ်သၣ်လီၤ မွဲဒီးမဲာ်ထံလီၤန့ၣ် တၢ်တဲအီၤဖါတံၢ်ဧၢ နကမၢသးမၤယဲလဲၣ်. တၢ်အဝဲန့ၣ်ဒၣ်ကဲသးပၢ်ယဲလီၤဒီး ခံမံၤတမံၤလၢညါခီၣ်ထံးခီၣ်ဘိခါဒီး တမ့ၢ်လၢသးသ့ၣ်ညါယဲဘၣ်, သးသ့ၣ်ညါနာ်က့သ့ၣ်တယံာ်တမီၢ်ဒံးဘၣ် တၢ်တဲအီၤ. ဖုသးပှၢ်တၢ်တဲအီၤ တဝီသးပှၢ်, နတဲလၢဖးထီတၢ်ကမၣ်သ့ၣ်တသ့ယဲဘၣ်, တၢ်ဖးထီနာ်က့သ့ၣ်တၢ်အကစၢ်ပၢ်ဒီးအကစၢ်လၢတဘျီတခီၣ်ဒီး ကိးသူၣ်ကိးသးအိၣ်လီၤ ပနၢ်ပၢၢ်လီၤတဲဝဲဒၣ်. တၢ်မၤဒီးကဲ တၢ်တဲအီၤတၢ်လံ, တၢ်ဂ့ၢ်တၢ်ကျိၤန့ၣ် နသ့ၣ်ညါစးထီၣ်ပျၢတတီၤလီၤ တၢ်တဲအီၤ. တၢ်ဂ့ၢ်တၢ်ကျိၤန့ၣ် တၢ်တဲဝဲဒၣ် လၢညါပူၤကွံာ်ခံနံၣ်ခါန့ၣ် သးပၢ်တၢ်အတခွါတဂၤန့ၣ် အဝဲသ့ၣ်ဒီတခွါခံဂၤန့ၣ် အဝဲလဲၤထီၣ်လၢပှၢ်ပူၤန့ၣ် တၢ်တတီၤန့ၣ် လဲၤလီၤမၢ်ညါတမီၢ်ဘၣ်, မ့ၢ်လဲၤဖဲလဲၣ်လဲၤဖီၣ်လီၤတံၢ်တဘၣ်ဘၣ်, တုၤလၢဟဲက့ၤဘျီန့ၣ် လီၤတိၢ်လီၤဆီယံၤ, လီၤတိၢ်လီၤဆီန့ၣ် တၢ်တဲဘၣ်မနုၤဟဲက့ၤအိၣ်ဒီးတယံာ်တမီၢ်န့ၣ် တနီၤနီၤသထ့န့ၣ် ဟဲဝဲဒၣ်လၢခူပူၤလၢဝ့ၢ်ပူၤ အဲၣ်ဒိးဟးလၢခ့ပူၤလၢပှၢ်ပူၤန့ၣ်, အဝဲသ့ၣ်သ့ၣ်ခံဂၤန့ၣ် လဲၤစုၤဝဲသ့ၣ်သ့ၣ်, လဲၤလီၤမၢ်တနွံန့ၣ် ပှၤလဲၤကညီနွံဂၤဃိးဂၤ, ပှၤဟဲက့ၤပၢၢ်ထီၣ်က့ၤယဲၢ်ဂၤ ဟဲက့ၤပၢၢ်ထီၣ်က့ၤယဲၢ်န့ၣ် တဲနီၤနီၤဒ်တဲဒၣ်တၢ်လီၤမၢ်ဒီးဘီၣ်သိၣ်အ့ၣ်, တယၤတဘၣ်ဒီးယ့ၢ်ဘၣ်, မၤဒီးဖဲန့ၣ်တယံာ်ဖဲတၢ်တနံၣ်ညါယၤတီၢ်ပူၤန့ၣ် ဖဲနံၣ်ခိၣ်န့ၣ်, တၢ်တဲဝဲဒၣ် သးပၢ်န့ၣ်လဲၤစုၤဝဲညီဒီး, လဲၤဒီးန့ၣ် တၢ်တဲလဲၤဒၣ်အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ်, တဘျီန့ၣ် သးပၢ်န့ၣ်ဟဲက့ၤကဒါခံဂၤ, ဟဲက့ၤဒါခံဂၤဒီးအတခွါခံဂၤလီၤ. ပှၤကးဘျီန့ၣ် တဲဒၣ်လၢပှၤဒူဖိတဝီဖိန့ၣ် ဟးဖျိးကျဲ, မ့တမ့ၢ်ဘီၣ်သိၣ်အ့ၣ်သံ သးနကသ့ၣ်လီၤကမၢကမၣ်ယၤ ဘၣ်မနုၤဃိလၢပှၤမ့ၢ်လဲၤပျးသးပၢ်ခံဒီးအတခွါခံဂၤန့ၣ် အခံန့ၣ်လၢခ့ပူၤလၢပှၢ်ပူၤ သးပၢ်ဒီးသးဖါတံၢ်ခံဂၤန့ၣ်, အတၢ်မ့ၢ်လဲၤလၢပှၢ်ပူၤန့ၣ် ပှၤမ့ၢ်တလီၤမၢ်ဘၣ်ပှၤသံ, တၢ်ခါန့ၣ်ဒ်သးတယာ်တဘၣ်ယၤဘၣ် သးဆိကမိၣ်ဆိကမိၣ်န့ၣ်, ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤန့ၣ် လၢခံဂၤန့ၣ် သးထံၣ်က့ၤလၢသးပၢ်န့ၣ်ဟဲက့ၤတဂၤ, ဟဲက့ၤန့ၣ်ဘၣ်ဒိဘၣ်ထံး, အဃိန့ၣ် တဲဒၣ်လၢမ့ၢ်ဘၣ်ဃးနဖါတံၢ်လၢန့ၣ်ဒ်အတၢ်သံလံ တဲဝဲဒၣ်. အဃိန့ၣ် သးတယာ်တၢ်တဘၣ်ဘၣ်, တမ့ၢ်လၢခံန့ၣ် သးထံၣ်လၢတၢ်ဆံၣ်နီၤတဝၤကံၣ်လီၤခီၣ်ရိတၢ်အူတၢ်ပီ, ဘျီန့ၣ် သးထံၣ်လၢအဝဲဆဲးယီၤ, အဝဲထံၣ်လၢဆဲးယီၤဒီး ယသံကွၢ်က့ၤတၢ်တဲအီၤပၢ် အ့ နဆဲးယီၤခါဂ့ၤဒၣ်လဲၣ်, ကွၢ်ဂ့ၤညါန့ၣ် ဘၣ်သးလဲၤဆဲးပၠးနခံယ့ၤ. တဘျီန့ၣ် အဝဲအ့န့ၢ်ယၤတၢ်တဲအီၤ ဖိဒံဖိသၣ်န့ၣ် တကျၢၤသံတကျၢၤငါ တဘၣ်လိၣ်ကီၣ်ကးလၢဆဲးယံာ်ဆဲးယီၤတဂ့ၤ, အတဲယၤဒ် တၢ်မၤဘၣ်တဘျီန့ၣ် တၢ်တဲတၢ်တနံၤန့ၣ် တၢ်တဲဒၣ်လၢ ကလဲၤဃုအီၣ်ဃာ်တၢ် လၢဂီၤနီၢ်ကုာ်မုၢ်ဝါထီၣ်ပံလ့ပံလ့န့ၣ် ကလဲၤဃုအီၣ်ဃာ်တၢ် သးကလဲၤကိးသးဒိၣ်ဖုဒီးအဖိခွါခံဂၤန့ၣ် အတၢ်စံၣ်လီၤဝဲန့ၣ်, တုၤလၢစံၣ်လီၤဘျီန့ၣ်န့ၣ် တၢ်တဲဒၣ်သးဒ်လီၤကမၢကမၣ်ဒီး သးအဲၣ်ဒိးသ့ၣ်ညါယဲ သးလဲၤစံၣ်ပၠးခံတဘိတယၢန့ၣ် အတၢ်လဲၤလၢသဝီဃၢၤဖဲပှၤဒီဖိပၢ်ဖဲအသံတယံာ်တမီၢ်ဘၣ်န့ၣ်ခံဂၤန့ၣ်မး သးထံၣ်န့ၣ် သးပၢ်န့ၣ် တၢ်တဲတၢ်လဲၤပှီၤအ့ၣ်သံဝဲဒၣ်ပှၤဒီဖိပၢ်ခံဂၤန့ၣ်, သးဝဲဒၣ်န့ၣ် ခီၣ်ထံးခီၣ်ဘိန့ၣ် သးသူၣ်ကိၢ်သးဂီၤက့ၤ ဘျီန့ၣ် သးလဲၤပြဲးသးပၢ်, သးလဲၤပြဲးန့ၣ် တၢ်တဲဒၣ်ဖးပျဲၢ်တဖိပှီၤသးဒ်အံၤမး, သးလိၤဘၣ်ဒိန့ၣ် အလီၢ်အိၣ်ဒံးထံၣ်ယၤတဲဝဲ, တဘျီန့ၣ် သးလီၤဃံန့ၣ် ပှၢ်သးဘူးကသးပ့ၤနီၣ်သးသးဟီ, တဘျီသးစံၣ်ဒီးကပံာ်ကပၢ်ဒီးသးပျံၤဒီးသးပၢ်ယ့ၤ, က့ၤလၢသဝီဃၢၤန့ၣ် ကွၢ်ကၠိဒီးဃဲ, သးထံၣ်လၢသးပၢ်န့ၣ် အတၢ်အီၣ်ဝဲဒၣ်တၢ်ပိာ်ခွါရၤန့ၣ် အဒိၣ်ဖုဂၤန့ၣ် အဖိခွါန့ၣ်, တဘျီဖဲန့ၣ် တဘူးတယံာ်န့ၣ် ပှၤဒီမါဝၤခံဂၤန့ၣ် ဟဲထံၣ်ထွဲထီၣ်ဒ်လဲၤတဲကျၢၤ လဲၤစံၣ်တဲကျၢၤဝဲဒၣ်ပှၤဒူဖိတဝီဖိဒီးတဝီသးပှၢ်, တဘျီန့ၣ် လဲၤစံၣ်ဝဲခံတဒၢန့ၣ် ဘၣ်ဒီးလၢ ကၠီကဘၢၣ်န့ၣ် အဝဲကၠီကပၢၢ်န့ၣ် အဝဲဟဲ ဟဲဝဲဒၣ်န့ၣ် မ့ၢ်သးပၢ်န့ၣ် အဝဲထံၣ်ထီၣ်ဝဲကၠီကပၢၢ်န့ၣ် မ့ၢ်အတၢ်ပျံၤဝဲဟီဒ် ယတယာ်တဘၣ်ယံၤဘၣ် တဘျီညါညိက့ၤအဝဲလၢအယံၤန့ၣ် မ့မ့ၢ်လၢကၠီကပၢၢ်ဒီးက့ၤထီၣ်ကၠီဝဲဒၣ်ပှၤကၠိမနၤကၠိလၢ ဟံၣ်ပူၤဃီပူၤန့ၣ် တၢ်ဂ့ၢ်တၢ်ကျိၤန့ၣ် သးသ့ၣ်ညါပှဲၤန့ၣ်လီၤ. စးထီၣ်သးခီၣ်ထံးခီၣ်ဘိလီၤတံၢ်လီၤဆဲးဖဲန့ၣ် တမ့မ့ၢ်ဘၣ်ဃးလၢကၠီကပၢၢ်တဂၤန့ၣ်ဒ်အဖံသံဒ် တၢ်ခါန့ၣ်သးတသ့ၣ်ညါပိာ်ထွဲခံယံၤဘၣ် တၢ်တနၤန့ၣ်ဘၣ်မနုၤဃိလဲၣ် သးပၢ်န့ၣ်မၢသးလဲၤမံလၢတီၤလၢဒဲတဝဲဒၣ် တၢ်ဂ့ၢ်တၢ်ကျိၤဒၣ်ကဲထီၣ်သး တမ့ၢ်လၢသးအဲၣ်ဒိးဟဲကဲမၢဟဲကဲသးယံၤဘၣ် အံၤသးနာ်က့သ့ၣ် သးသူၣ်ဘၣ်ဖှီၣ်သးဘၣ်ဖှီၣ်တကဲလၢၤယံၤဘၣ် ယက့ၤအိၣ်လၢဒူပူၤတဝီပူၤ မ့ၢ်က့ၤအိၣ်က့ၤကွၢ်ဝဲမဲာ်သူမဲာ်သၣ်တဘူၣ်လၢၤဘၣ် တၢ်တဲအီၤဖါတံၢ်ဧၢ တဝီသးပှၢ်န့ၣ် ကျဲးကျးခိၣ်ကျဲးကျဲး တဘျီဖုသးပှၢ်တၢ်တဲအီၤ တၢ်တဲအီၤဖိဒိၣ် ဒ်လဲၣ်ဒ်လဲၣ်မ့ၢ်လီၤ တၢ်တဲအီၤဖုတဲ တၢ်ဖိဒိၣ်ဖု ဒ်လဲၣ်ဒ်လဲၣ် သးသ့ၣ်ညါသးနၢ်ပၢၢ်လီၤ နတအဲၣ်ဒိးလၢမၢတၢ်ဂ့ၢ်တၢ်ကျိၤကဲသးဘၣ် တၢ်မၤဘၣ်ဆၣ်သနာ်က့ဒီး ဒ်သိးလၢတဲတၢ်ပိၢ်စၢ်န့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်သးဒီး နပၢ်ဒ်ပှၤအီၣ်တၢ်အီၣ်ကလီၤဝဲညီလၢာ်လၢအဂၤလၢအဆံဘျဲၣ်ညါမၢနဒါန့ၣ် တဲဒၣ်တၢ်ဂ့ၢ်တၢ်ကျိၤန့ၣ် ဆိကမိၣ်လၢတမ့ၢ်ထဲန့ၣ် ယပၢ်တဂၤဘၣ် ယဖါတံၢ်နီၢ်သ့ၣ်ကဘၣ်အီၣ်ဝဲယဲ ဟါ ဒီး မ့ၢ်ဘၣ်ဃးလၢပှၤဒီပုၢ်ဝဲၢ်ခွါယၤန့ၣ်ဒီး တၢ်တဲအီၤဖုဒ့ၣ် ဒီး နတဲမ့ၢ်နဖါတံၢ်သံလၢမ့ၢ်ဧါ ယပၢ်တဲလၢဖါတံၢ်သံ ယဖါတံၢ်သံနာ်က့သ့ၣ်န့ၣ် တသ့ၣ်ညါလီၤတံၢ်ဘၣ် ပတထံၣ်လၢမဲာ်ဘၣ် ဘၣ်မနုၤအသးထံၣ်လၢသးပၢ်ဟဲက့ၤန့ၣ် အချၢဃံဘၣ်ဒိန့ၣ် ယဆိကမိၣ်ဒီးဝဲကဂုၤဟီၣ်ဆၣ်အီၣ်ဒီးယဖါတံၢ်အီၤတဲဘၣ်ဘၣ် အဃိန့ၣ် ယတၢ်ဆိကမိၣ်မ့ၢ်ကမၣ်န့ၣ် ယဖါတံၢ်န့ၣ် ကဘၣ်အိၣ်ဒံးလၢပှၢ်ပူၤန့ၣ်လီၤ မ့ၢ်တၢ်ဒ်ဘီသိၣ်ဝံနါခံဒုဒုမၤယလဲၣ်နၤ တဘျီတဝီသးပှၢ်န့ၣ်မၤတဘၣ်လၢၤယဲဘၣ် ဒၣ်ဝဲ ဒ်လဲၣ်ဒ်လဲၣ် ပာ်ဒ့ၣ်ပာ်မၢ်နၤဘၣ်တၢ်တဲအီၤဖိဒိၣ် တဘျီန့ၣ်မ့ၢ်ဘၣ်ဃးဒီးလၢ အဝဲဒၣ်ဖါဖးထီန့ၣ် တဲကဒီးဝဲဒၣ်န့ၣ် လၢညါခီၣ်ထံးခီၣ်ဘိန့ၣ် တၢ်တဲတၢ် သးဝဲဒၣ်န့ၣ် သးပၢ်န့ၣ် စးထီၣ်မ့ၢ်ဝဲကဲသးဘီသိၣ်ဝံနါသးသ့ၣ်ညါန့ၣ် သးပျံၤအီၤက့ၤ ဘၣ်တပဲာ်ပဲာ်န့ၣ် တၢ်တဲဝဲဒၣ် လီၤဃာ်မးလၢဝဲကွၢ်နီၣ်ကွၢ်ဃာ်ယၤတဘၣ်ဘၣ် မ့တမ့ၢ်တၢ်တနံၤန့ၣ် ယမ့ၢ်လဲၤပြဲးလဲၤလိၤတဘၣ်ဒီး ယကသံဖျိးသ့သ့ အဃိန့ၣ် ဘၣ်ပလီၢ်သူၣ်ပလီၢ်သး ပလီၢ်သူၣ်ပလီၢ်သးန့ၣ် တမ့ၢ်ထဲန့ၣ်လၢယပၢ်ဒီးယဖါတံၢ်ခံဂၤဘၣ်, တၢ်တဲအီၤ ဖါတံၢ်သ့ၣ်ဖုသ့ၣ်ဧၢ ကၠီသ့ၣ်, သုဘၣ်ပလီၢ်ဃုာ်သးဒီး တၢ်ခံဒုယ့ တၢ်တဲအီၤ အဝဲလဲၤဆဲးဝဲဒၣ်ဘၣ်ဃးလၢဘီသိၣ်ကသံၣ်ကသီန့ၣ် တဲလၢန့ၣ် ပှၤသ့ၣ်တဖၣ်န့ၣ် ပှၤကွၢ်ဃီၤဒၣ်လၢ ဖါထိၣ်ဒ့ၣ်ဒီးတဝီသးပှၢ်ဖိခွါမဲာ်သၣ်န့ၣ်, ဖါထိၣ်ဒ့ၣ်န့ၣ် ကွၢ်တၢ်ဖးထီမဲာ်သၣ် အၢ တၢ်တဲအီၤခွါ, ကိၣ်ရ့ၤတဲဝဲဒၣ်သးတမၤဟးဂီၤ တၢ်သိၣ်တၢ်သီတၢ်ဒုၣ်တၢ်ထုဘၣ်, တၢ်ဟးန့ၣ် သးကအိၣ်ယိယိသးသးလီၤ. တဘျီန့ၣ် မ့ၢ်တဝီသးပှၢ်ဖိခွါန့ၣ် တၢ်တဲအီၤ အါခွါ, န့ၣ်နဟးတဲကြီယဲန့ၣ်တဂ့ၤ, သးတဆဲးမဲာ်သးလိၤသးယီၣ်သးကံၣ်ဃ့မနုၤကံၣ်ဃ့တိၢ်မုာ် တၢ်တဲအီၤ, နဟးတဲနၢ်ကၠိယဲန့ၣ်တဂ့ၤ နမ့ၢ်တထံၣ်လၢမဲာ်သၣ်ဘၣ်န့ၣ် တၢ်တဲအီၤခွါ တထံၣ်လၢမဲာ်သၣ်ဘၣ်ဆၣ်သနာ်က့န့ၣ်, အိၣ်တနံၤန့ၣ် နတဲသကိးတၢ်ဖဲ နကလဲၤဖဲပှၤတီၤပှၤဒဲ နတဲသကိးဒီးကၠီကပၢၤန့ၣ်, နတဲန့ၣ် ယနၢ်ဟူခဲလၢာ်လီၤ တၢ်တဲအီၤ. ပှၤဘျီန့ၣ်ဝဲဒီး တဝီသးပှၢ်ဖိခွါန့ၣ် အိၣ်ကဒီးဃဲ တသီၣ်တသဲဘၣ်, အပၢ်န့ၣ်ပှၢ်သမံသမိးကးဒီးဖဲန့ၣ်, အပၢ်အ့ကၠိၣ်ဒီးအ့န့ၣ်ဖဲန့ၣ် ပှၢ်ကစၢ်မီၤက့ၤခိၣ်မီၤက့ၤနၢ်တပ့ၢ်လၢၤဒီး, ဖုသးပှၢ်တဲအီၤ ဘၣ်လံဘၣ်လံ, ပှၢ်အ့ကၠိၣ်အ့န့ၣ်လၢၤရ့, အ့ကၠိၣ်အ့န့ၣ်သ့ၣ်, အ့ကၠိၣ်အ့န့ၣ်လဲၤဝဲတၢ်မံၤလီၤ. မၤပှဲၤတၢ်တၢ်သ့တသ့နီတမံၤဘၣ်. ကဲတၢ်တဲအီၤတၢ်လံ, မ့မ့ၢ်ဒ်န့ၣ်န့ၣ် တၢ်ဂ့ၢ်တၢ်ကျိၤယဲဒီး ပမ့ၢ်က့ၤပာ်ဖှိၣ်တၢ်သး ပမ့ၢ်လူၤနပၢ် ပမ့ၢ်လူၤစ့က့ၤနပၢ်န့ၣ်, နကဆိကမိၣ်ဆိကမးယလဲၣ်, နကအဲၣ်ယၤဖုဒဲး. တၢ်တဲအီၤဖု, ဘၣ်လီၤတအဲၣ်တဲဝဲဒၣ်, သးပၢ်ဒီးမၤအၢမၤသီတၢ်တဘၢဘၢဒီး သးအဲၣ်လီၤ တဘၣ်တၢ်နီတမံၤဘၣ်, သးသူၣ်တမုာ်သးတမုာ်ဘၣ်ဆၣ်သနာ်က့ဒီး သးဘၣ်ကွၢ်လၢပှၤအါဂၤအဂီၢ် တၢ်တဲအီၤ မ့ၢ်န့ၣ်ဂ့ၤလံ. ပှၤခဲန့ၣ်ဒုးမုၢ်ဃ့လီၤလံ ကဘၣ်လၢတနၣ်ရံၣ်ခံနၣ်ရံၣ်လံနီၤ. တဘျီန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်တၢ်ဖးထီမဲာ်သၣ်န့ၣ် ကဲတၢ်တဲအီၤဖုဒဲး, န့ၣ်ဒၣ်န့ၣ် နအိၣ်တီၢ်ဖဲသးဟံၣ်နဟါ, အိၣ်တီၢ်လၢနဖုဖဲလၢနနီၢ်ဖဲ, မ့မ့ၢ်ဘၣ်ဃးလၢပတဖှဲးန့ၣ်, သးကက့ၤလီၤဆှၢက့ၤတဝီသးပှၢ်လၢဒူပူၤတဝီပူၤ, ခဲမုၢ်ဆ့ၣ်ဘၣ်န့ၣ် ပကလူၤဖးထီကွံာ်ဝဲနပၢ်တထံၣ် တၢ်တဲအီၤ. တဘျီန့ၣ် ကဲ, ဖါတံၢ် ဖုဒဲး, ကတဲာ်ကတီၤဘၣ်သး တၢ်တဲအီၤ ပကဖျီတခီ, ကကုဒုးမုၢ်မ့ၢ်လီၤနုာ်ဝဲ မုၢ်မ့ၢ်ဟါတၢၤနုာ်ဝဲလၢကျဲဒုးတပ့ၢ်ဘၣ် တၢ်တဲအီၤ. တဘျီန့ၣ် အဝဲက့ၤကတဲာ်ကတီၤသးအိၣ်ဝဲဒၣ်, ပကတဲမး ဖါထိၣ်ဒ့ၣ်တဂၤ တဝီသးပှၢ်ဖိခွါတဂၤ ဒီးတဝီသးပှၢ်ကစၢ်တဂၤ, ဒီးဖါဒိၣ်ခိၣ်ဒီးကၠီလဲၣ် အဝဲသ့ၣ်သ့ၣ်လွံၢ်ဂၤယဲၢ်ဂၤန့ၣ်, မ့မ့ၢ်လၢဖးထီဒုးအိၣ်တီၢ်ဒီးဖဲသဝီဖိန့ၣ်, လွံၢ်ဂၤယဲၢ်န့ၣ် ဒၢးထီၣ်လၢန့ၣ် ဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဒူကစၢ်တဝီကဘၣ်လၢ 5 နၣ်ရံၣ်ဘျဲၣ်ဘျဲၣ်လံ. တဝီသးပှၢ်က့ၤတုၤန့ၣ် ပှၢ်ဒိးထီၣ်ကျိးလံ, ဒိးထီၣ်ကျိးညါကျိ, ကျိ, ကျိ, ကျိနီၤ, ပှၢ်တုၤလၢပှၤဒိးထီၣ်ကျိးန့ၣ် ပှၤဒူဖိတဝီဖိဒီးဟဲဒီဒူၣ်ဒီထၢနၤ. တဘျီန့ၣ် တဝီသးပှၢ်တဲအီၤ ကဲ, ဖိသ့ၣ်လံၤသ့ၣ်ဧၢ, ကနၣ်လဲၣ်ကိးဂၤဒဲး ကနၣ်မ့ၢ်ထံ. တဘျီန့ၣ် တဝီသးပှၢ်န့ၣ် တဲပျးဝဲပှၤဒူဖိတဝီဖိတၢ်ဂ့ၢ်တၢ်ကျိၤလၢ ကဲထီၣ်သးသ့ၣ်တဖၣ်န့ၣ် ကဲဒၣ်ဘၣ်ဃးလၢဖးထီတၢ်ဟူးတၢ်ဂဲၤ, ကဲဖးထီအပၢ်န့ၣ် ကဲထီၣ်ဘီသိၣ်ဝံၤနၤ. အဃိန့ၣ် ခဲမုၢ်ဆ့ၣ်န့ၣ် ဃုယဲၢ်ဘၣ်ဃးလၢမိၤဆိသ့ၣ်တရၢန့ၣ်, အံၤန့ၣ် ပကလူၤက့ၤတထံၣ် တၢ်တဲအီၤ ပမ့ၢ်တလူၤမၤဝံၤမၤစ့က့ၤဘၣ်ဒီး ပှၤပဒူပတဝီဒီး ကဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်ဒီးအါဒိၣ်န့ၢ်အလီၢ်န့ၣ်. တဘျီန့ၣ် တၢ်တဲပှၤဒူဖိတဝီဖိန့ၣ် အိၣ်ဖှိၣ်ရိဖှိၣ်လီၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, မ့မ့ၢ်လၢပှၤဒီပုၢ်ဝဲၢ်ခွါခံဂၤန့ၣ် မံအိၣ်သကိးဝဲတဝီသးပှၢ်ဖဲန့ၣ်တနၤ, ပတုၤလၢမုၢ်ဝါထီၣ်ဘျီဒီး ပှၤမ့ၢ်တဝီသးပှၢ်ကစၢ်ဒုးတလဲၤဘၣ်. လၢပှၤဒီပုၢ်ဝဲၢ်ခွါဖဲန့ၣ်ခံဂၤ, လဲၤဒၣ်တဝီသးပှၢ်ဖိခွါတဂၤ, ဒီးဖါထိၣ်ဒ့ၣ်, ဒီးဘၣ်ဃးတံၤဒၤဒိၣ်ဖုတဂၤ, ဒီးပှၤတဝီဖိဖဲန့ၣ် အိၣ်လွံၢ်ဂၤယဲၢ်ဂၤယဲၢ် ပှၤကညီလၢခးကျံၣ်ခးပျၢ်ခးကျိခးဝၣ်သ့န့ၣ်သု. တဘျီန့ၣ် အဝဲသ့ၣ်န့ၣ် တကူၣ်သ့ၣ်န့ၣ် ကိးဖှိၣ်ထီၣ်သးန့ၣ် လဲၤဝဲဒၣ်လၢညါတၢ်တဲဝဲဒၣ်ဖါဃဲအပၢ်သံလီၢ်တၢ်လီၢ်တတီၤဖဲန့ၣ် တခွဲးတခွါန့ၣ် ကလဲၤထီၣ်ဃုဝဲလၢန့ၣ်. တဘျီန့ၣ်လွဲၤလံ, တဖှဲးန့ၣ်လွဲၤတလွဲၤ, လွဲၤတလွဲၤ, လွဲၤတလွဲၤန့ၣ် ကျီဒုးပာ်ကိးဂၤဒဲးပြးနၤဖဲန့ၣ်, လွဲၤ, လွဲၤလွဲၤလွဲၤ တုၤလီၤဖဲတၢ်လီၢ်ဖဲန့ၣ် တခွဲးတခွါန့ၣ် ဟးလူၤဃုဝဲဘီသိၣ်ခီလီၢ်နၤ. ဘီသိၣ်ခီလီၢ် ပှၤကညီခီလီၢ်သ့ၣ်ညါဘၣ်, ဟးလူၤဃုဟးလူၤစၢ်လွဲၤဒီးဆူမဲာ်ညါန့ၣ် တၢ်န့ၣ်ဘူးထီၣ်ဘူးလီၤလၢမီပူၤဖဲအဃီတပၤန့ၣ်လံ. လဲၤထီၣ်လဲၤထီၣ်ဘူးထီၣ်ဘူးထီၣ် ခဲန့ၣ်တိၢ်ဒီးသ့ၣ်ဖးဒိၣ်တခိၣ်န့ၣ်, ခဲန့ၣ်မုၢ်ထူညါယလီၤနၤ, မုၢ်ထူဘျီဒီး ပှၤတံၤဒါဒိၣ်ဖုဒီးပှၤဒီပုၢ်ဝဲၢ်ခွါခံဂၤန့ၣ် ကဲကဲကဲ တၢ်သးပုၢ်သ့ၣ်ဝဲၢ်သ့ၣ် ဖိဒိၣ်သ့ၣ်ဒိၣ်ဖုသ့ၣ်, အီၣ်သကိးမ့ၢ်အီၣ်သကိးထံဘျးဖိဝဲ မုၢ်ထူလံမုၢ်ထူလံ, အီၣ်မ့ၤအီထံမ့ၢ်ဝံၤမးဒီး ပကစးထီၣ်လွဲၤဒီးဆူညါနီၤ. တဘျီန့ၣ် အဝဲသ့ၣ်န့ၣ် ဆ့ၣ်နီၤအီၣ်သကိးမ့ၤအီၣ်သကိးထံဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ်, အီၣ်ဝဲမ့ၤအီၣ်ဝဲထံတပျၢ်ဖိဝဲန့ၣ် အိၣ်ဘူးအီၣ်သးအီၣ်မီအီခွးဝံၤလီၤဒီး ခဲန့ၣ်ကဘၣ်လၢ 12 နၣ်ရံၣ်ဘျဲၣ်ဘျဲၣ်ဘူးကတုၤလၢ 1 နၣ်ရံၣ်လီၤလံ ပှၤတဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤထီၣ်ဘၣ်သးလီၤလံနၤ. တဘျီန့ၣ် အဝဲသ့ၣ်န့ၣ် ထွဲထီၣ်ခီၣ်ဆူညါနၤ လဲၤဖဲန့ၣ်တကုာ်န့ၣ် ပှၤလၢတၢ်ဘၢၣ်စၢၤန့ၣ်ဒီး ပှၤဟဲတဲဒၣ်သီၣ်နံၤနူနံၤနူဒီး ပှၤလ့ၣ်ကျီၢ် ပှၤလ့ၣ်ကနိးသီၣ် မနုၤကနိးသီၣ် ကွၢ်ကၠိဝဲဃဲ ပှၤတဖှဲးန့ၣ် ဟဲဘူးထီၣ် အိၣ်ဘူးထီၣ်ဘူးထီၣ်အါ, ပှၤဒီပုၢ်ဝဲၢ်ခွါထံၣ်လီၤန့ၣ် သ့ၣ်ညါတဘျီဃီ ထံၣ်ဒၣ်သ့ၣ်ခိၣ်ခံဂၤသၢဂၤန့ၣ် ဟဲနၤဧၢ, ဖျီၣ်သ့ၣ်ခိၣ်, ဝဲန့ၣ်တၢ်အံၤလီၤမၢ်ပ့ၢ်မတၤန့ၣ် တထံၣ်လၢနဘၣ်ဖးယံာ်လံ, အ့လ့ၣ်န့ၣ်ဂၤပၢယမး ပှၤဒီဖိဒိၣ် ဒိၣ်ဖု, ပှၤတဘျီန့ၣ် သူၣ်ခုသးခု နတဘျီန့ၣ် တၢ်တဲသးညိတဂၤ ကၠီလၢၢ်မူတဂၤ ဖးစတံတၢ်စံၣ်လီၤန့ၣ် ထံၣ်ပှၤဒီပုၢ်ဝဲၢ်ခွါယါန့ၣ် ဒီးတၢ်တဲအီၤ ဖလီၢ်ဖုဒ့ ဝါ တတိလီၤသုဘၣ် န့ၣ်တနံၣ်ခံနံၣ်လံဒီး နသုဒီပုၢ်ဝဲၢ်ခွါခံဂၤ ဒိၣ်ပိာ်ခွါစ့ၢ်ညီမးမးန့ၣ် မ့ၢ်သးတပျီလဲၣ်နတၢ်တဲအီၤ ဒီးသုးခိၣ်ဧၢ ထံၣ်န့ၢ်သုသူၣ်ခုသးခုတပှၢ်လီၤ တၢ်သုဟဲဒီးမတၤလီၤ. ကွၢ်လီၢ်ခံန့ၣ် တိၤလၢမူဆိဖးဘီသိၣ်ဒီး တၢ်တဲအီၤဒိၣ်ဖု တၢ်တဲအီၤကၠီ နပာ်ယိၣ်မတၤယၤ ဝါ တဘျီန့ၣ် ပှၤသူၣ်ခုသးခု ထံၣ်လိာ်သးတကူၣ်သ့ၣ်န့ၣ်ဒီး အဝဲသ့ၣ်န့ၣ် ပှၤထံၣ်ဒီးမူဆိဖးဘီသိၣ်တဘျီညါဒီး တၢ်မုၢ်လၢ်ဒီးဟဲက့ၤအါထီၣ်ဒိးန့ၢ်အလီၢ်တကဲးနၤ တဘျီန့ၣ် မူဆိဖးဘီသိၣ်တၢ်တဲအီၤဘျီ တၢ်ဒိၣ်ဖုသ့ၣ်ဖါတံၢ်သ့ၣ် တၢ်န့ၣ်သုကလဲၤကက့ၤဖဲလဲၣ် ကိးသးဒီဒူၣ်ဒီထၢ တဘျီန့ၣ် ပှၤဒီပုၢ်ဝဲၢ်ခွါယါန့ၣ် စ့ပၠးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤ စးထီၣ်တၢ်ဂ့ၢ်တၢ်ကျိၤခီၣ်ထံးတုၤလၢကတၢၢ်န့ၣ် မူဆိဖးဘီသိၣ်ကနၣ်ဃီၤဝဲဃဲးဃဲးဘၣ်ဒီး ကနၣ်လၢတဲပိစါအံၤဒီး ဘီသိၣ်ဝံနါဒ်ဘၣ်ဒီးတၢ်ကအိၣ်ခံဒုနၤဧၢ တၢ်ကအိၣ်ခံဒု ပှၤတဘျီန့ၣ် မ့ၢ်ဘၣ်ဃးတဝီဝဲဒၣ်မူဆိဖးဘီသိၣ်န့ၣ် ကွၢ်ဃီၤဝဲဒၣ်ပှၤဒူဖိတဝီဖိန့ၣ် ကဲမ့ၢ်န့ၢ်တၢ်ဂ့ၢ်တၢ်ကျိၤလၢသးကလူၤပၠးနသုဒံး သးကလူၤစၢၤနသုတထံၣ် တၢ်မ့မ့ၢ်ဘၣ်ဃးလၢသးပှၤနီၣ်လ့ၣ်ဖိပှၤဒူဖိတဝီဖိလၢဟဲပၠးသးခံသ့ၣ်တဖၣ်အံၤ ဒီး ဝဲဒၣ်သးသ့ၣ်ခိၣ်သ့ၣ်တဖၣ်အံၤ မ့ၢ်လဲၤအိၣ်ဆိဘၣ်ကၠီလၢဒူပူၤတဝီပူၤလၢန့ၣ် တၢ်တဲအီၤ အသ့ၣ်ခိၣ်ကၠီလၢၢ်မူတၢ်တဲအီၤ တၢ်တဲအီၤပုၢ်ဒ့ မၤက့န့ၣ်ဘၣ်ဝဲလဲၣ်နၤ တၢ်တဲအီၤ မ့ၢ်လဲၤဒီးလဲၤဒ်သိးသိးသၢ တၢ်အံၤဘၣ်ယၤ ပဟဲလၢကျဲဒီး ပခးကျိခးဝၣ်ဒီး ပစုသၣ်ဒီး ဘၣ်ယၤနထံၣ်ယမံၤဧါ. တဘျီန့ၣ် ဖါစတံတၢ်တဲအီၤ ဒီးတၢ်တဲအီၤပုၢ်ဒ့ မ့မ့ၢ်ကျိချံပှၤသၣ်ဒီး လၢပဂီၢ်ဒီးလၢလၢပှဲၤပှဲၤ သးညိတၢ်တဲအီၤ ဒီး တၢ်တဲအီၤပုၢ်ဒ့ မ့ၢ်လဲၤလဲၤဒ်သိးသိးသၢ ဘၣ်မနုၤဃိလဲၣ် ပအဲၣ်ဒိးမၤစၢၤနသုက့ၤ လၢတၢ်ဂ့ၢ်တၢ်ကျိၤတၢ်ဖံးတၢ်မၤတခိၣ်အံၤ ပအဲၣ်ဒိးပာ်နသုကျါယဲမး ဒီးမံၤကအိၣ်သးကအိၣ်တဝဲ မိၤဆိဖးဘီသိၣ်န့ၣ် ဂုၤဂၢၢ်ခိၣ်လီၤ. တၢ်တဲအီၤသ့ၣ်ခိၣ်ဧၢ, တၢ်ဂ့ၢ်တၢ်ကျိၤဂၤမ့ၢ်ဟဲကဲထီၣ်သးဒီးဒွးတကဲးဘၣ်, သုဆိကမိၣ်မ့ၢ်ထံ, သုလဲၤကြၢးတကြၢးဧါ တၢ်တဲအီၤ. တဘျီန့ၣ် ခံဂၤသၢဂၤန့ၣ် ဆိကမိၣ်တၢ်ဃဲ ဃဲဃဲအါ, ဒ်လဲၣ်ဒ်လဲၣ်ဒီး ပခံဂၤသၢဂၤန့ၣ် ပဆၢတဲာ်သးလၢ ပကလဲၤဒီးပကလဲၤလီၤ တၢ်တဲအီၤ, တြီသးတဂ့ၤ, ပကဘၣ်လဲၤပျးနခံလီၤ တၢ်တဲအီၤပုၢ်ဒ့. တဘျီန့ၣ် မိၤဆိဖးဘီသိၣ်ဒီး တြီဒီးတြီတန့ၢ်နၤ, တြီမ့ၢ်တန့ၢ်မၤတဘၣ်ဘၣ်. တဘျီန့ၣ် မ့ၢ်ဘၣ်ဃးလၢ အဝဲဒၣ်ကၠီကပၢၤန့ၣ် တၢ်တဲအီၤကၠီဧၢ, ဒီးဖါတံၢ်ဧၢ, သးဝဲဒၣ်သးကဘၣ်လဲၤပျးနခံယလီၤတဝဲ. တလိၣ်လဲၤဘၣ် တလိၣ်လဲၤဘၣ် တၢ်တဲအီၤဖိဒိၣ်, တလိၣ်လဲၤဘၣ်ဒီးတသ့ဘၣ်နၤ, ဘၣ်မနုၤအသးမ့ၢ်တထံၣ်ဘီသိၣ်တဒ်န့ၣ် သံလၢ မ့ၢ်တထံၣ်လၢသးကစၢ်မဲာ်သၣ်ချံဘၣ်ဒီး သးသံန့ၣ်သးမဲာ်သၣ်တဘံၣ်ဘၣ် တၢ်တဲအီၤ. မိၤဆိဖးဘီသိၣ်န့ၣ် တြီန့ၣ်တြီတန့ၢ်ဘၣ်. တဘျီန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ထံၣ်ဝဲလၢကၠီကပၢၤဒီး ဖျီတၢ်တဲအီၤပုၢ်ဒ့, ဆိကမိၣ်နလီၤမၢ်ပ့ၤဒီး နလဲၤပျဲက့ၤဖဲလဲၣ် တၢ်နလဲၤဃ့တၢ်မၤစၢၤလၢ မိၤဆိဖးဘီသိၣ်မၢနီၤ တၢ်တဲအီၤ. တၢ်တဲအီၤပုၢ်ဒ့ ဝံသးစူၤဒီး ကၠီဒီး နၢ်ဟူနဖံအဂ့ၢ်အကျိၤဒီး သးသူၣ်တမုာ်သးတမုာ်ယံၤဘၣ်. တဘျီန့ၣ် ကၠီကပၢၤန့ၣ် ကွၢ်ထီၣ်လၢကျဲကျါခိၣ်ကျဲကျဲ နံၤနီၢ်ကမူၣ်ကမူၣ် တတဲအါတဲစှၤတၢ်နီတမံၤဘၣ်. တၢ်မ့မ့ၢ်ဘၣ်ဃးလၢတံဒါဒိၣ်ဖုတဂၤ ဒီးဖါထိၣ်ဒ့ၣ်ဒီးတဝီသးပှၢ်ဖိခွါဒီး ကွၢ်က့ၤကၠီကပၢၤမဲာ်သၣ် မၤတဘူၣ်လီၤ တဲဒၣ်က့ၤမၤတဘၣ်လၢၤဘၣ် ဆှၢလီၤခိၣ်ဃဲနၤ. တဘျီန့ၣ် မိၤဆိဖးဘီသိၣ်န့ၣ် တၢ်တဲအီၤကဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် က့ၤက့ၤဆိဝဲကၠီလၢဒူပူၤတဝီပူၤန့ၣ် ပကလဲၤဝဲပှဲၤပှဲၤအံၤလီၤ. အိၣ်ဝဲဒၣ်ပှၤဒီပုၢ်ဝဲၢ်ခွါဝဲန့ၣ်ခံဂၤ, မိၤဆိဖးဘီသိၣ်ရၤ, ကၠီကပၢၤရၤ, ဒီးအသ့ၣ်ခိၣ်န့ၣ်သၢဂၤ, ခဲလၢာ်ခဲဆ့န့ၣ်နွံဂၤပှဲၤအံၤဘၣ်လီၤ. တဘျီန့ၣ် ဖါထိၣ်ဒ့ၣ်တဝီသးပှၢ်ဖိခွါန့ၣ် ကလဲၤဃ့ပၠးဝဲပှၤခံယ့ၣ်, တၢ်မၤန့ၣ် မိၤဆိဖးဘီသိၣ်န့ၣ်တအဲၣ်ဘၣ်, လဲၤအဂၤပှဲၤန့ၣ် အါတလၢလံဒိၣ်ဒၣ်, မ့ၢ်လဲၤအါဒိၣ်န့ၣ်လီၤန့ၣ် အဝဲအါအါခဲလၢာ်လီၤ, ကွၢ်တၢ်တကုာ်ခဲလၢာ်ဘၣ်, မၤစၢၤနသုတချုးကဆီကတီၢ်ဒဲးဘၣ်. တံဒါအဒိၣ်ဖုန့ၣ်ကသ့ၣ်သူၣ်တမုာ်သးတမုာ်ယံၤဘၣ်, တၢ်မၤဒီး ဘၣ်မနုၤဃိလဲၣ် ပှၤကညီအဂၤအါဒီးကလုၢ်အါအကစၢ်တဂၤတခွဲးယဲန့ၣ်, တနၢၤဒီး တဘျီန့ၣ် အဝဲသ့ၣ်တဖှဲးန့ၣ် က့ၤဒၣ်လီၢ်ခံလၢက့ၤလၢဒူလၢတဝီန့ၣ်, တဘျီန့ၣ် အိၣ်တီၢ်က့ၤမိၤဆိဖးဘီသိၣ်တဂၤ, ပှၤဒီပုၢ်ဝဲၢ်ခွါခံန့ၣ်ခံဂၤ, ကၠီကပၢၤတဂၤ ဒီးအသ့ၣ်ခိၣ်သၢဂၤ, နွံဂၤန့ၣ် တၢ်တွဲတၢ်ထွဲဒီခီၣ်ဒီးဖျီကဒီးဆူညါနၤဧၢ, တဘျီန့ၣ် အဝဲလဲၤ လဲၤလဲၤလဲၤဒီးတၢ်န့ၣ် တၢ်တွဲဒၣ် လၢအလီၢ်ခံန့ၣ် ဖးထီပာ်န့ၣ် ကွၢ်ခူသူၣ်ခူလဲၤဝဲသ့ၣ်သ့ၣ်ဃဲ ဃဲဃဲ ကွၢ်ထွဲဝဲသ့ၣ်ခီၣ်ခါနၤဧၢ, တဘျီန့ၣ် ဆိကမိၣ်တၢ်လၢသး, ပှၤဟဲပှၤလဲၤဒၣ်ဖဲဃုဂၤနွံဂၤဒီး သးမ့ၢ်လဲၤလီၤတဖိဒီးလဲၤလီၤတဖိန့ၣ်နၤဧၢ, တၢ်မၤဘၣ်ဆၣ်သနာ်က့န့ၣ် လၢအကျါန့ၣ် ပာ်ဝဲမိၤဆိဖးဘီသိၣ်န့ၣ် ပှၤပာ်တၢ်န့ၣ် တၢ်ကၠိတၢ်ကမီၤလၢတၢ်အူတၢ်ပီတပာ်သ့ၣ်ညါဝဲအဂ့ၢ်ကျိၤနၤဧၢ, မ့ၢ်လဲၤလီၤလၢတၢ်ပလီၢ်ပဒီတအိၣ်ဘၣ်ဒီး တၢ်ကူတၢ်ဖးမ့ၢ်တအိၣ်ဒီး မ့ၢ်လဲၤယဲဒီး ဘၣ်ဒီးပှၤကျိချံတၢ်အူတၢ်ပီဖဲန့ၣ်ဒုးဘၣ်ဒီး ကလွဲၤပှဲၤသ့ၣ်သ့ၣ်နၤ, ဒၣ်ဝဲ ကဘၣ်ခိးလၢမုၢ်နၤတၢ်ခံးမးလီၤပှၤဝဲ, ကဘၣ်စ့က့ၤနီၣ်တဂၤဝံၤတဂၤ တဂၤဝံၤတဂၤ, ပှၤတဘျီန့ၣ် အဝဲသ့ၣ်န့ၣ်ဆဲးလဲၤဒီးဆူညါန့ၣ်, လဲၤလဲၤလဲၤန့ၣ် ပှၤဒီပုၢ်ဝဲၢ်ခွါကန့ၣ် ဟဲသုးဘူးသးလၢမိၤဆိဖးဘီသိၣ်အိၣ်ဃဲ, တၢ်တဲအီၤကဲ ဒိၣ်ဖုဒိၣ်ဖု ကၠီကၠီကၠီ သးတူၢ်ဝဲဒ်သိးလၢပှၤဟဲပၠးပခံ ပှၤကွၢ်ခူသူၣ်ခူလံာ်ဝဲလဲၣ်. ဟ့ မိၤဆိဖးဘီသိၣ်တၢ်တဲအီၤ သးသ့ၣ်ညါ သးသ့ၣ်ညါ, အဃိန့ၣ် တမံၤတမံၤတသုတဘၣ်လိာ်ကွၢ်လီၢ်ခံဒံးတဂ့ၤ, သုတဘၣ်လိၣ်ပာ်သ့ၣ်ညါသုသးရ့ၣ်, သုမ့ၢ်သ့ၣ်ညါဝဲဒီး အဝဲကပလီၢ်သူၣ်ပလီၢ်သးဒီး ပကပာ်ဒ်သိးပတကျၢၤတၢ်ခိၣ်တၢ်ခံနီတမံၤ ကဲဖျိးထီၣ်တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် ဆဲးလဲၤဒီးဆူညါန့ၣ် လဲၤလဲၤကဘၣ်လၢမုၢ်ဃ့လီၤ ဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်လံ, လဲၤန့ၣ်တၢ်တဲဘူးထီၣ်လၢထံဆၢကီၢ်ဆၢ လၢကယၤကီၢ်တလၢၤကီၢ်ဘူးထီၣ်ဘူးလီၤလၢနကပၤ, ကွၢ်တၢ်လူၢ်တၢ်တြီၤန့ၣ် ပှၢ်တလူၢ်တလူၢ်တလူၢ်လဲၤဒီးဖဲသ့ၣ်ဒိၣ်ကျိၤသးကျါန့ၣ်, ဖဲန့ၣ်တၢ်တဲဝဲဒၣ် ကၠိဖိန့ၣ် တၢ်ကသွံလီၤနၤဧၢ, တၢ်ကသွံလီၤညါပှဲၤနကွၢ်ကၠိတၢ်လၢအယံၤမးတဖျါအါဘၣ်နၤ, တၢ်ကသွံလီၤတၢ်ခံးလီၤ တၢ်မုၢ်တၢ်ကပီၤမးဒီးတထံၣ်လၢၤဘၣ်နၤ. ဝဲတၢ်တဲဖဲန့ၣ်ဒီး မိၤဆိဖးဘီသိၣ်န့ၣ်ဒီး ဝဲပလၢၢ်ဘၣ်တၢ်လံနၤဧၢ, ပလၢၢ်ဘၣ်တၢ်န့ၣ် တၢ်တဲဒၣ်လီၤဆီဒၣ်တၢ်လၢ အဝဲဒၣ်ကၠီကပၢၤတဂၤန့ၣ်, အယီၢ်ဒ့လိာ်အဒီတဘ့ၣ်န့ၣ် အတၢ်ဟဲကိၣ်လိာ်ထီၣ်နၤဒီး အတၢ်ကိၢ်သးထီၣ်ကယီကယီနၤ. တဘျီဝဲထုးဒီးပာ်ဝဲဒီလၢအစုလိၤဃဲ, အလဲၤဖဲမိၤဆိဖးဘီသိၣ်န့ၣ် တၢ်တဲအီၤ ဖါတံၢ် ဖါတံၢ်, အံၤဒ်ဘၣ်ဒီး ဖဲတၢ်လီၢ်ဖဲတခွ့တခွါဒီး ဘီသိၣ်ဝံၤနၢ်အိၣ်ဖဲတဘူးတယံၤဘၣ်, သးဒီဘ့ၣ်တၢ်ကိၢ်သးထီၣ်ဟ့ၣ်ထီၣ်ဆဲးနၤဧၢ တဲဝဲ. သးသ့ၣ်ညါလၢတၢ်တဲအီၤ ဖိဒိၣ်, အိၣ်ဃိဒိၣ်ဃဲးတဲဝဲ ဒ်လဲၣ်ဒ်လဲၣ်ဂ့ၤန့ၣ် တဘျီန့ၣ် အဝဲသ့ၣ်န့ၣ် လဲၤဒီးဖဲန့ၣ်ဆူညါတကုာ်လီၤဒီး ပှၤမိၤဆိဖးဘီသိၣ်ကွၢ်လိၤညါလၢၤဘၣ် ကုၢ်မုၢ်ကဟါန့ၢ်ဝဲလၢကျဲဒီး ကဲကဲကဲ တၢ်တဲအီၤဒိၣ်ဖုသ့ၣ် ဖိဒိၣ်သ့ၣ်, သ့ၣ်ခိၣ် ဒ်လဲၣ်ဒ်လဲၣ်ဒီး ပကလဲၤကျီန့ၢ်သ့ၣ် ပကလဲၤကျီန့ၢ်ဝၣ် တၢ်တနၤညါဒီး ပတမံလၢသ့ၣ်ခီၣ်ထံးဝၣ်ခီၣ်ထံးလၢၤဘၣ်, ပကမၤလၢသ့ၣ်ခံဝၣ်ခံလီၤ. အဃိန့ၣ် ပကတဲအဒၢးဖိကၠီဖးဒိၣ်ခံဖျၢၣ်. ပှၤဘျီန့ၣ် အဝဲသ့ၣ်န့ၣ် လဲၤကျီန့ၢ်ဝဲသ့ၣ် လဲၤကျီန့ၢ်ဝၣ်ဝံၤလီၤန့ၣ် နဟဲက့ၤတ့ ယဟဲက့ၤတ့နၤတဲဝဲ. ပှၤသ့ၣ်ခိၣ်သၢနၤကသ့ၣ်ဒီး တဘျီညါဒီး ပှၤမ့ၢ်ဘၣ်ဃးလၢတ့တကပၤဒီး ပှၤဝဲန့ၣ်သ့ဒီးဖးဒိၣ်လံ တၢ်ပျးမိၤဆိဖးဘီသိၣ်အခံန့ၣ် တၢ်အိၣ်သးမၤသးကဲလဲၣ် တၢ်မၤကၠီဝဲမိၤဆိဖးဘီသိၣ်ယဲၢ် တစဲးတမှဲၤလၢစုထံးခီၣ်ထံး. တဘျီန့ၣ် နၤတ့ယၤတ့ တဖျၢၣ်ဖိန့ၣ် တ့ဝဲဝံၤ တ့ဝဲဝံၤလီၤန့ၣ်ဒီး တၢ်ခံးလီၤကယီကယီလံ. တၢ်ခံးလီၤကယီကယီလီၤန့ၣ်န့ၣ် ပှၤမ့ၢ်ဘၣ်ဃးလၢပှၤဒီပုၢ်ဝဲၢ်ခွါဖဲန့ၣ်ခံဂၤဒီး မိၤဆိဖးဘီသိၣ်တဂၤ, အဝဲသ့ၣ်သ့ၣ်ခံဂၤသၢန့ၣ် ဖီၣ်တရံးတၢ်ရိးတၢ်အူတၢ်ပီလံ, ရိးတၢ်အူတၢ်ပီနံၤနူ နံၤနူနံၤနူနၤ. တဘျီန့ၣ် တၢ်တဲမ့ၢ်ဘၣ်ဃးဖးထီပာ်န့ၣ် အိၣ်လၢအအံၤန့ၣ် ကွၢ်ကၠိတၢ်ဃဲ ဃဲဃဲနၤ ပှၤ တကျီတၢ်ခိၣ် ပှၤသ့ၣ်တဖၣ် ယဆိကမိၣ်သးလၢကမံလၢဟီၣ်ခိၣ်ဒ့လိၤဒီး တၢ်မံလၢသ့ၣ်ခံမၢ တၢ်ဝဲသုသ့ၣ်တဖၣ်သုခိၣ်နူာ်လဲၣ်မးတဲဝဲ. တၢ်တဖျၢၣ်ဖိန့ၣ် ကိးပသူလၢကလုၢ်ဖးဒိၣ်န့ၣ် ညိလၢတၢ်ကတီၢ်ထံးနၤ, ညိလၢတၢ်ကတီၢ်ထံးလီၤ လၢန့ၣ်တဖှဲးန့ၣ်သ့ၣ်ထုကဖၣ်သးကမ့ၢ်ဒၣ်ဝံၤ. တဘျီန့ၣ် အပုၢ်ဒ့န့ၣ်တဲဒၣ် မုၢ်ပီဟးလီၤ မုၢ်ပီနုာ်လီၤနုာ်လၢကစၢၢ်ချၢဒီး တၢ်အံၤကဂဲၤဘၣ်လံမၢ ဒၣ်ဝဲဒၣ်ဝဲဒၣ်ဝဲ. တဘျီန့ၣ် မိၤဆိဖးဘီသိၣ်န့ၣ်ဒီး ဟ့ၣ်လီၤပာ်ကျိချံတၢ်အူတၢ်ပီဝဲသ့ၣ်တဖှဲးန့ၣ်ဒီးဝံၤလၢကၠီလံ. တဲဝဲဒၣ်န့ၣ် မ့ၢ်ဘၣ်ခးန့ၣ်ခးလၢခိၣ်သၣ်ဃံလီၤ ဒ်သိးညၣ်ပူၤကွံာ်လီၤ တဘၣ်လိၣ်တဲအါတဲစၢၤတၢ်လၢၤဘၣ်. တဘျီန့ၣ် အဝဲသ့ၣ်န့ၣ်လဲၤထီၣ်လၢသ့ၣ်ခံဝၣ်ခံန့ၣ် သ့ၣ်တဲတဲတခိၣ်န့ၣ် အိၣ်ဒၣ်မိၤဆိဖးဘီသိၣ်တဂၤ ကၠီကပၢၤတဂၤ, ဒီးအဝဲဒၣ်ဖါစတံတဂၤ ဒီးသးညိၤတဂၤ အိၣ်ဒၣ်လွံၢ်ဂၤ. မ့မ့ၢ်လၢဝဲတခိၣ်န့ၣ် အိၣ်ဒၣ်ပှၤဒီပုၢ်ဝဲၢ်ခွါဖဲန့ၣ်ခံဂၤ, ဒီးအသ့ၣ်ခိၣ်ကၠီလၢမူတဂၤ. ပှၤမ့ၢ်ဘၣ်ဃးကၠီကပၢၤန့ၣ် အိၣ်ဘၣ်သ့ၣ်ခံလၢမိၤဆိဖးဘီသိၣ်ယဲၢ် ပှၤကစၢ်တိၢ်ဝဲဒ်သိးသူၣ်ဖှံသးဖှံတကၠိၢ်ယဲၢ်, ဒီးအသူၣ်မုာ်သးမုာ်တကၠိၢ်လၢတၢ်တနၤညါဒီး ဘီသိၣ်ဝံနါတဒုန့ၣ်ဒုးကဘၣ်လွဲနၤ. မ့မ့ၢ်လၢမိၤဆိဖးဘီသိၣ်ဒီး ဒ်သိးညီနုၢ်အသိးလီၤ မုၢ်ဟါလီၤတုၤန့ၣ် ကစၢ်ဘူၣ်ထီၣ်ဘါတၢ်လံ, ထုကဖၣ်သးကမဲာ်တၢ် ထုကဖၣ်သးကမဲာ်တဖျၢၣ်ဖိန့ၣ်ကဘၣ်လၢ 8 နၣ်ရံၣ် 9 နၣ်ရံၣ်ဝံၤ ဘျီန့ၣ်ဝဲထုကဖၣ်သးကမဲာ်တၢ်လၢ တၢ်ဂုၤတၢ်ဂၤတၢ်သးသမူအဂီၢ် တၢ်ပြဲၢ်တၢ်ဝံတၢ်နါထံကစၢ်ကီကစၢ်ဂၤနၤဧၢ, ဒ်သိးပှၤရဲၣ်ထံမနၤထံန့ၣ် ထုကဖၣ်သးကမဲာ်တၢ်ဝံၤန့ၣ် တၢ်တဲအီၤဖဲန့ၣ်သတူၢ်ကျါန့ၣ် ကလံၤဟဲအူဒီးညါဃူ, ကလံၤဟဲအူဒီးဃူန့ၣ် လၢတၢ်ကတီၢ်ထံးန့ၣ် ဘီသိၣ်န့ၣ်ကလုၢ်ကညီၤနီၢ်ကရု ကရုကရုကရုနၤဧၢ, ဘီသိၣ်န့ၣ် တၢ်တဲဝဲကလုၢ်ကညီၤဒီးတဖျၢၣ်ဖိန့ၣ် ပှၤမ့ၢ်ဘၣ်ဃးတၢ်ကသွံ မနၤကသွံန့ၣ် လီၤမၢ်လၢကၠီ, ပှၤဖဲန့ၣ်လါကပီၤလီၤညါခွ့ကၠီလီၤနၤ တၢ်အၢၣ်ဒီးတအိၣ်ဘၣ်, ပှၤမူခိၣ်လီၤလဲမးနၤဧၢ, တဘျီညါကွၢ်ကၠီဒီးဖျါဆံတံၢ်လီၤနၤ ကွၢ်ကၠီလီၤဖျါတဘိဘၣ်, တမ့ၢ်လၢတဘိတယံၤဝဲတၢ်ကတီၢ်ထံးန့ၣ် ဘီသိၣ်န့ၣ်ကလုၢ်သီၣ်ငုၤ ဂုၤဂုၤဟဲကညီနၤ, တဘျီန့ၣ် မိၤဆိဖးဘီသိၣ်န့ၣ် ကလုၢ်သီၣ်ထီၣ်လံနၤဧၢ, ကဲ, တၢ်တဲအီၤဖါတံၢ်ဧၢ, နဆိကမိၣ်လၢပတဒံးကလီၤတိၢ်ဒ်တမ့ၢ်ဘၣ်, ဒ်သိးပှၤအံၤနၤဂ့ၤသ့ၣ်တဖၣ်ဒီး ပအိၣ်လၢပတၢ်ပလီၢ်ပဒီလီၤ, တမ့ၢ်လၢနဟဲမၤဝဲညီညီကန့ၢ်ဘၣ်, ဒ်လဲၣ်ဒ်လဲၣ်ဂ့ၤန့ၣ်, တၢ်အၢတၢ်သီဒီးပှၤနၤနီၢ်အီၣ်တုၢ်နီၢ်အီၣ်ကလီၤပှၤကူပှၤကညီဒီးတစှၤဂၤလံဘၣ်, လၢတၢ်ဂ့ၢ်ဒ်န့ၣ်အဃိန့ၣ် သးတအဲၣ်ဒိးမၢလၢနပၠးကျဲလၢကမၣ်ဘၣ်, ခါခါန့ၣ် သးမ့ၢ်ဘၣ်တဲလၢတၢ်ကတိၤလၢာ်န့ၣ် တၢ်လၢအကဲလီၤသးနၤသ့ၣ်တဖၣ်န့ၣ် သးမ့ၢ်ဘၣ်ဘှီန့ၢ်နၤဒီး သးဘှီနၤသ့လီၤ တၢ်တဲအီၤ. ပှၤကၠိဖိန့ၣ် တၢ်ကလုၢ်သီၣ်လၢ ကဲ, တၢ်တဲအီၤဖိဒိၣ်, တလိၣ်တဲဂ့ၤလီၤနသး တလိၣ်အူဂ့ၤလီၤနသး မၤအိၣ်လီၤနမဲာ်သၣ်ကဲန့ၣ်တဂ့ၤ. နမ့မ့ၢ်ဘၣ်ဖုးပှၤလၢအဂ့ၤသပှၢ်ကတၢၢ်န့ၣ်, နကၠီၣ်ဒီးနကစၢ်မး နကမၤသံဝဲဧါ တၢ်တဲအီၤ. ဟါ, အဘျီန့ၣ် မိၤဆိဖါဘီၣ်သိၣ်န့ၣ် ကၠီထံသးတဖျၢၣ်ဖိန့ၣ် ဆိကမိၣ်တၢ်ဃဲ အသူၣ်တမုာ်သးတမုာ်ယံၤဘၣ် ဘၣ်ဆၣ်သနာ်က့တဖျၢၣ်ဖိလီၤ. တဘျီန့ၣ် မိၤဆိဖါဘီၣ်သိၣ်န့ၣ် တဲကဒီးလံ ကဲ တၢ်တဲအီၤဖါတံၢ်ဖးထီပၢ်ဧၢ, ဝဲဒၣ်ပမ့ၢ်ဒၣ်ပှၤကညီပှၤဟီၣ်ခိၣ်ဖိလီၤ ပတၢ်လီၤတိာ်လီၤကးအိၣ်လီၤ. သးဝဲဒၣ်န့ၣ် သးကတူၢ်လိာ်ဒၣ်ဝဲ ဟီၣ်ခိၣ်ချၢဒီတဘ့ၣ်န့ၣ် ပှၤမ့ၢ်ထံၣ်ကမၣ်သးလၢသးမ့ၢ်ဒၣ်ပှၤအၢပှၤသီ, ပှၤတဂ့ၤပှၤတဝါဘၣ်, ပှၤတဂၤလၢန့ၣ် မၤသံအပုၢ်မၤသံအဝဲၢ်န့ၣ်, သးမ့ၢ်ဘၣ်တူၢ်လိာ်န့ၣ် သးတူၢ်လိာ်သ့, ဘၣ်ဆၣ်သနာ်က့န့ၣ် သးတအဲၣ်ဒိးလၢညါပူၤကွံာ်န့ၣ် သးကၠီန့ၣ် ကမၤအၢမၤသီတၢ်န့ၣ် အါဒိၣ်န့ၢ်အလီၢ်ယဲန့ၣ်ဒ် သးတဘၣ်သူၣ်ဘၣ်သးဘၣ်, ပှၤကထံၣ်အၢထံၣ်သီနာ်က့သ့ၣ်န့ၣ် တမ့ၢ်တၢ်လၢအရ့ဒိၣ်ဘၣ်. နၤစ့ၢ်ကီးတဲဝဲဒၣ် တချုးလၢနကဖံးကမၣ်ကျဲအါဒိၣ်န့ၢ်အလီၢ်ဘၣ်န့ၣ် ပတုာ်က့ၤအီၤ တၢ်တဲအီၤ. ဟဲ တၢ်တဲအီၤဖိဒိၣ်, ပတုာ်မၤမနုၤလဲၣ် တၢ်တဲအီၤ. မ့ၢ်ပာ်လီၤသးလၢပိာ်ခွါန့ၣ် ဘၣ်လီၤနဘၣ်အိၣ်သ့ၣ်ခံန့ၣ်, ဟဲလီၤတဲထီၣ်သ့ၣ်ခီၣ်ထံးသ့တဲဝဲ. တဘျီန့ၣ် မိၤဆိဖါဘီၣ်သိၣ်တၢ်တဲအီၤ သးမ့ၢ်လဲၤလီၤတဲတၢ်ဖဲသ့ၣ်ခီၣ်ထံးန့ၣ် နကတဲသကိးတၢ်ဒ်သး တၢ်တဲအီၤ. ယကတဲသကိးနၤ, ဟဲလီၤ, ဟဲက့ၤလီၤလၢသ့ၣ်ခီၣ်ထံးတဲဝဲ. တဘျီန့ၣ် မိၤဆိဖါဘီၣ်သိၣ်န့ၣ် တကၢထီၣ်ခံဒီး ဝ့ၢ်, အသ့ၣ်ခိၣ်တၢ်တဲအီၤဖျဲၣ်, ဝ့ၢ်ဒ့, လဲၤလီၤတဂ့ၤ လဲၤလီၤတဂ့ၤဝဲ မုၢ်နၤတၢ်ခံးတဲဝဲ. တဘျီန့ၣ် ဖါကပုာ်တၢ်တဲအီၤ အၢဒီးဖါတံၢ်ဧၢ လဲၤလီၤတဂ့ၤတဲဝဲဒၣ်, တၢ်လၢတၢ်သ့ၣ်တဖၣ်ဝဲကွဲးန့ၢ်လွဲန့ၢ်တၢ်လံၣ်အီၣ်လီတၢ်, နနာ်အီၤတသ့ဘၣ်တၢ်တဲအီၤ. တၢ်တဲအီၤဖိဒိၣ်, သုးခိၣ်တလိၣ်သူၣ်ကိၢ်သးဂီၤန့ၣ်သးဂီၤတဂ့ၤ, ဒ်လဲၣ်ဂ့ၤဒ်လဲၣ်န့ၣ် ပမ့ၢ်တလဲၤလီၤဘၣ်ဒီး တမ့ၢ်လၢအဝဲသ့ၣ်န့ၣ် ကဟဲက့ၤတၢ်တဒုန့ၣ် ကဟဲက့ၤပၢၢ်ထီၣ်ဘၣ်. ပကအိၣ်ခိးတၢ်ဒုးပၢၢ်တုၤလၢမုၢ်ဝါနာ်က့သ့ၣ် တမ့ၢ်လၢဟဲက့ၤပၢၢ်ထီၣ်ဘၣ်. အဃိန့ၣ် သးကလဲၤလီၤဒၣ်ဝဲ, သးဂ့ၢ်သးကျိၤန့ၣ်သ့ၣ်ညါလီၤမ့ၢ်ဧါ တၢ်တဲအီၤသုးခိၣ်တဲဝဲ တဘၣ်တၢ်နီတမံၤဘၣ်, ကိၢ်တဂ့ၤတဲဝဲ. ဝဲနၤတဘျီဒီးဖါကထံဝဲဒၣ်မ့ၢ်ဘၣ်ဃးလၢ ပကတဲမးဖါကပုာ်န့ၣ် တၢ်တဲအီၤ ဖါတံၢ်ဧၢ လဲၤလီၤတဂ့ၤ တဲဝဲဒၣ် တၢ်သ့ၣ်တဖၣ်အဂ့ၢ်အကျိၤန့ၣ် သးသ့ၣ်ညါသးနၢ်ပၢၢ်လီၤ. နသ့ၣ်ညါနၢ်ပၢၢ်တဲဝဲ တၢ်တဲအီၤဖိဒိၣ် ဖါတံၢ်ကလဲၤလီၤတဲဝဲဒၣ်, တမ့ၢ်ဒ်သိးသးမၢလီၤပာ်နသုအသိးနီၤ, သုမ့ၢ်ဘၣ်ခးန့ၣ် ခးပျၢ်ဃီလၢခိၣ်သၣ်ဃံ တၢ်တဲအီၤ. တဘျီန့ၣ် ဖါကပုာ်န့ၣ် သူၣ်တမုာ်သးမုာ် အၢ တၢ်တဲအီၤဖါတံၢ်, မ့ၢ်န့ၣ် နမ့ၢ်လဲၤလီၤလဲၤလီၤသပှၢ်ကတၢၢ်ယဲန့ၣ်, အံၤ လဲၤလီၤကၠီၤဒီတၢ်အူတၢ်ပီတဘ့ၣ်, ဒီတၢ်အူတၢ်ပီဘ့ၣ် တၢ်ကၠီၤဆူၣ်ရၤမး လၢန့ၣ်တဒုန့ၣ် မၤဝဲတပ့ၢ်ဘၣ် တၢ်တဲအီၤ. မိၤဆိဖါဘီၣ်သိၣ်ဟံးန့ၢ်လီၤဒီး မိၤဆိဖါဘီၣ်သိၣ်န့ၣ် စံၣ်လီၤဖဲကီၢ်လၤဒဲးနီၤ, စံၣ်လီၤတုၤဖဲကီၢ်လၤဒဲးဘျီဒီး ပှၤသ့ၣ်ခိၣ်တၢ်တဲအီၤဖျဲၣ်, ဖိဒိၣ်, နဒီတဘ့ၣ်န့ၣ်မ့ၢ်မၤတၢ်သပှၢ်ကတၢၢ်ယၤ မၤတၢ်ပှၢ်ကတၢၢ် ပှၢ်ကတၢၢ်ဒီးတဲလီၤတံၢ်တဘၣ်ဘၣ်. လၢညါတဘျီန့ၣ် အဝဲဘၣ်ဝဲဒၣ်ဒီတဘ့ၣ်န့ၣ် အတၢ်ပူၤလီၤမးတဘျါဒံးဘၣ် တၢ်တဲအီၤ. အဃိလၢဒီတဘ့ၣ်အဃိန့ၣ် အဝဲပျံၤဝဲဒၣ်လီၤ တၢ်တဲအီၤ. ကိၢ်တဂ့ၤ, ခိးကွၢ်ကၠီ, ခိးကွၢ်ကၠီ, နကွၢ်. လၢန့ၣ်ပှၤဒီပုၢ်ဝဲၢ်လၢန့ၣ်ခံဂၤ ဒီးအသ့ၣ်ခိၣ်ဖဲန့ၣ်ဂၤန့ၣ် ကွၢ်ကၠီဒၣ်ဃဲ, ဟ့, ဝ့ၢ်မိၤဆိဖါဘီၣ်သိၣ်အတၢ်လဲၤလီၤသ့ၣ်ခီၣ်ထံးန့ၣ်, ပှၤတဘျီန့ၣ် အဝဲက့ၤဂၤသၢဂၤဒီး တတဲပိၢ်အါယဘၣ် လဲၤလီၤတဘူၣ်ဘၣ် ကိးပသူလီၤ ကိးပသူဘၣ် ကကွၢ်စၢၤဘၣ်ဒံး. တဘျီန့ၣ် မိၤဆိဖါဘီၣ်သိၣ်န့ၣ် စံၣ်လီၤဖဲသ့ၣ်ကပၤလိၤန့ၣ် ကြီၢ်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 , စံၣ်လီၤတုၤဖဲသ့ၣ်ခီၣ်ထံးဒီး တၢ်တဲ လၢကဃၣ်ဃီၤသးဒီး မိၤဆိဖါဘီၣ်သိၣ်န့ၣ် တပျီၢ်သူပျီၢ်သး မ့ၢ်တၢ်ဟဲညိတဖိကျဲဖျဲၣ်တကပၤလဲၣ် တဲတဘၣ်. တတီၢ်ဖိန့ၣ် ဘီၣ်သိၣ်ကလုၢ်ဖးဒိၣ်သီၣ်န့ၣ် တဖိပှီၤဝဲ မိၤဆိဖါဘီၣ်သိၣ်န့ၣ် ဝ့ၢ် အတၢ်ဖျါမးညါအိၣ်မးယဲန့ၣ် ခံချံသၢချံန့ၣ် ဝဲတဘျီန့ၣ် တၢ်တဲမ့ၢ်ဘၣ်ဃးလၢဖးဒိၣ်ခိၣ်န့ၣ် အပှ့ၤဒီး ဟ့ တဲဝဲဒၣ်, နၤန့ၣ်တမ့ၢ်ဘီၣ်သိၣ်မ့ၢ် တၢ်န့ၣ်ထွံၣ်တဲဝဲဒၣ်, တၢ်လၢထွံၣ်န့ၣ် အဝဲဟးလူၤခူသူၣ်ခူလွံၢ်ဒၣ် တခးလီၤတၢ်ဒူဒူဘၣ်တဲဝဲ, မ့မ့ၢ်လၢဘီၣ်သိၣ်န့ၣ် အဝဲခးလီၤတၢ်ဒူဒူလီၤ, ထွံၣ်ပျုၤထွံၣ်စၢၤတဲဝဲ. ပှၤပညိၣ်ဒီးကျိကခါဒီး ဝ့ၢ်အကၠီတဲအီၤ ခးရ့ခးရ့တဲ ပုၢ်ဒ့ခးရ့, ခးတဂ့ၤလၢသ့ဝဲလဲၣ် တၢ်တဲအီၤကၠီဘၣ်ခး, နကလဲၤခးမးလၢခါခါအံၤမ့ၢ် နခးကဘၣ်ဒီးလၢမိၤဆိဖါဘီၣ်သိၣ်ဒီးကွၢ်လဲၣ်န့ၣ်တဲဝဲ. ပှၤမိၤဆိဖါဘီၣ်သိၣ်ဒီးတပျၢၤဝဲဒၣ်လၢန့ၣ်, ပှၤတၢ်တဲဝဲဒၣ် ဘီၣ်သိၣ်န့ၣ်လူၤပှီၤမ့ၢ်ဝဲကျီဝဲဘီၣ်သိၣ်တချုးနီၣ်ထံအဘီၣ်သိၣ်တဒုန့ၣ် အတၢ်ဖးဖျဲၣ်န့ၣ် ဖးထီပၢ်တဒုန့ၣ် အပဲာ်အပဲာ်န့ၣ် ပှၤဖးဖျဲၣ်ဒဲးညါ မိၤဆိဖါဘီၣ်သိၣ်န့ၣ် အတၢ်ဖျိးညါပီၤ လၢဖျိးပူၤန့ၣ် အဒီဘ့ၣ်န့ၣ်ဖျိးဖဲတၢ်ကတီၢ်ထံးပီၤ, ဒီဘ့ၣ်န့ၣ်ဖျိးဒီး ပှၤလၢသ့ၣ်ခံသ့ၣ်န့ၣ် ကွၢ်လီၤဖျါလီၤဒီဖျိးလီၤဖဲန့ၣ်, ခဲန့ၣ်တၢ်လီၢ်လီၤပျီယံလီၤဒီး, ဝ့ၢ်, မ့ၢ်ဘၣ်ဃးဖါကပၢၤကွၢ်လၢ ဒီးဖါတံၢ်ဖါဘီၣ်သိၣ်ဒီးအဒီဖျိးလဲၣ်န့ၣ်မၢတဲဝဲ ကွၢ်လီၤဖဲန့ၣ်, တဘျီန့ၣ် တၢ်တဲမိၤဆိဖါဘီၣ်သိၣ်န့ၣ် အဝဲစိလီၤသးန့ၣ် ရိးတၢ်အူတၢ်ပီဖဲန့ၣ်, ပှၤတကၠိဖိန့ၣ် မ့မ့ၢ်ဖးထီဖါန့ၣ် ကဟဲညိတဖိဃီနၤဧၢ, ဟဲစံၣ်တကျူး တကျူး တကျူးလၢဘိးကတုၤန့ၣ် မိၤဆိဖါဘီၣ်သိၣ်န့ၣ် ကဟဲထီၣ်ကဒီး ဘီၣ်သိၣ်ဖးသူဖးဒိၣ်တဒုတပြံဘၣ်, နဲသိးတုၤသိးဝဲနၤဧၢ. တဘျီန့ၣ် ပှၤအိၣ်လၢသ့ၣ်ခံသ့ၣ်န့ၣ် ကွၢ်တၢ်မဲာ်ချံကျိာ်ကပူၤအီၤ, မ့မ့ၢ်လၢအသ့ၣ်ခိၣ်ဒီးပှၤဒီပုၢ်ဝဲၢ်ခွါခံဂၤန့ၣ်ဒီး ထံၣ်ဘၣ်ဒီးထံၣ်ဘၣ်လၢညါတဘျီလံ, တၢ်မၤသူၣ်ပိၢ်သးဝးဒ်လီၤ. တၢ်မၤလီၤဆီဒၣ်တၢ်လၢကၠီကပၢၤန့ၣ် တၢ်တဲ အဝဲသူၣ်တနီၤသးတနီၤကွၢ်လီၤအံၤ ဖိလီၤ, ဝ့ၢ်, ဖါတံၢ်ဖါဘီၣ်သိၣ်ကဲထီၣ်လၢဘီၣ်သိၣ်အမၢနၤယၤ. ပှၤသ့ၣ်ခိၣ်ခံဂၤသၢန့ၣ် သ့ၣ်ခိၣ်ခံန့ၣ် တၢ်တဲအီၤကဲ ဖိဒိၣ်, တလိၣ်သူၣ်ကိၢ်သးဂီၤလၢမိၤဆိဖါဘီၣ်သိၣ်ဝဲတဂ့ၤ, မိၤဆိဖါဘီၣ်သိၣ်န့ၣ် ပှၤပံပှၤကျၢၤယံလီၤ. ဒ်လဲၣ်ဒ်လဲၣ် ဘၣ်တၢ်နီတမံၤဘၣ်တဲဝဲဒၣ်, လၢညါန့ၣ် ထိၣ်လီၤကဲသးတဘျီလံ ပထံၣ်ဘၣ်ဝံၤလံ, တမ့ၢ်လၢအဝဲကဲပှၤအၢတကလုာ်ဘၣ်တၢ်တဲအီၤ. အီ က့ၤနုၤဝဲတဲဝဲ ခိးကွၢ်ဒံး. ကၠီဖိန့ၣ် မိၤဆိဖးဘီၣ်သိဒီး ဖးထီအပၢ်န့ၣ် တပျိးအ့ၣ်ဒီးလံ. နၤအ့ၣ် ယၤအ့ၣ် နၤပှီၤယၤပှီၤ နၤဒဲယၤဒဲနၤ တပျုာ်ဒီးတပျုာ် တပျုာ်တပျုာ်န့ၣ် ဖးထီဘးမးလၢဒီဒီနၣ်ရံၣ်နၤ, မၤလိာ်သးတန့ၢ်နီတကပၤပၤယဲဘၣ်. မိၤဆိဖးဘီၣ်သိန့ၣ် လီၤမုၢ်ကမၣ်ယဲ, ဒီးအဝဲအ့ၣ်ဝဲဒၣ်ပှၤတဂၤအံၤဒီး အ့ၣ်ဝဲအ့ၣ်တနုာ် ပှီၤဒီးပှီၤတနုာ် ဝးဒီးဝးတနုာ်, တၢ်မၤလၢဖးထီအပၢ်နာ်သ့ၣ်လီၤကမုၢ်ကမၣ်ယဲ, ဒီးအ့ၣ်ဝဲဒၣ်မိၤဆိဖးဘီၣ်သိန့ၣ် အ့ၣ်အ့ၣ်တနုာ်ယဲဘၣ် ဒဲဒဲတနုာ်ဘၣ် တၢ်န့ၣ်ခံဂၤန့ၣ် ထီထူၣ်တ့ၢ်နၤဝဲန့ၣ်. တဘျီန့ၣ် ဒိၣ်ခိၣ်န့ၣ်ကွၢ်လီၤဝဲဃဲးဃဲးအၢဘျီကၠီ, ဒီးမိၤဆိဖးဘီၣ်သိတဘျီညါ တၢ်တသုးလီၤပှီၤယုာ်ဒ်သိးလၢညါလဲၣ်တဝဲ, တယၤတဘၣ်ဘၣ်နၤ တၢ်တဲအီၤဖုဒ့, တကျၢၤဘၣ်ဒီး ကိးကွၢ်ဆိ တဒ်မ့ၢ်လီၤတိၢ်မး မ့ၢ်ဘၣ်ခးခးဝံၤလီၤတဝဲဒၣ်. ပှၤတဘျီန့ၣ်ဘျီဒီး မ့ၢ်ဘၣ်ဃးလၢကၠီကပၢၤန့ၣ်ကွၢ်လီၤအါ မိၤဆိဖးဘီၣ်သိဒုးဘၣ်ဒီးတပျုာ်ယံာ်ဒ်အဝဲသ့ၣ်ခံခီယၢ်ပာ်ဒုးကလီၤဘှံးနၤဧၢ, အသးကလဲၤလီၤစံၣ်လီၤဒံးတဝဲ, ပှၤတကၢဒီးခံကလဲၤစံၣ်လီၤဒီး, အသ့ၣ်ခိၣ်တဲဟ့ၣ်, လဲၤလဲၤတဖိဒိၣ် လဲၤမၤမနုၤလဲၣ်, လၢန့ၣ်ပှၤအ့ၣ်လိာ်သး, လၢန့ၣ်မ့ၢ်ဘူၣ်စၢၤသၢပြးလဲၤမၤနၤလဲၣ်တဝဲ, အါတဝဲဒၣ်, ဘၣ်လဲၤလီၤနၤအသ့ၣ်ခိၣ် တလဲၤလီၤဘၣ်ဘၣ်ဒီး မိၤဆိဖးဘီၣ်သိမၤတပ့ၢ်ဘၣ် ခုလီၤဘှံးလီၤဘှံးယီယီဒ်ပှၤကွဲးကတပျးန့ၣ်အီၤ အါ ဖိဒိၣ်, နလဲၤဒီးမ့ၢ်နဒီတၢ်အူတၢ်ပီဘ့ၣ်န့ၣ် နမၤကကျၢၤဒီးယၤ, ကျၢၤဂ့ၤတကျၢၤဝဲ လိၣ်သူၣ်ကိၢ်သးဂီၤလၢသးဂီၢ်ဘၣ်ဒီး သးမ့ၢ်ဘၣ်သံန့ၣ်သံဒီးဝဲ, ဘၣ်လိၣ်ဆိကမိၣ်တၢ်လၢသးဂီၢ်တဂ့ၤ တၢ်တဲအီၤဖါတံၢ်, တဲကတၢၢ်ဝံၤန့ၣ်လဲၤလီၤဝဲန့ၣ်, ပာ်ပျဲၢ်လဲၤလီၤ, လဲၤလီၤလဲၤလီၤတုၤဖဲသ့ၣ်ခီၣ်ထံးန့ၣ် လဲၤထၢထီၣ်ဝဲအဒီဃဲၤ လဲၤထၢထီၣ်ဝဲအဒီဃဲၤလီၤန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢဖးထီပာ်န့ၣ်ကွၢ်တၢ်နၤဧၢ, အတၢ်အိၣ်ဝဲတဘူးတယံၤလီၤဘၣ်အီၤဒီး, တတိၢ်ဖိန့ၣ် ဖးပျဲၢ်တဖိဒဲးဒ်န့ၣ်, ပှၤကၠီကပၢၤန့ၣ် ဖျိးမးဖဲန့ၣ် အိၣ်ညါခံကဒါသၢကဒါ ဖျိးမးဖဲန့ၣ် ခံချံသၢချံ ဖျိးညါတဘူးဘၣ်. အီၣ်တၢ်တဲဝဲဒၣ်သးနဲၣ်ပှၢ်ပအိၣ်နၤဧၢ, တၢ်ဒဲးန့ၣ် တၢ်တဲဝဲပှၢ်တဘၣ်ဖးခၢၣ်ဒၢယံၤဘၣ်, တၢ်ပူၤလီၢ်ပူၤထံးန့ၣ်နုာ်တယီၤဘၣ်. တကၠီဖိန့ၣ် မိၤဆိဖးဘီၣ်သိန့ၣ် တဖိအ့ၣ်ဒီးလံနၤ ခံခီယၢ်ပာ်န့ၣ် အ့ၣ်ဒ်အ့ၣ်ဒ်အ့ၣ်ဒ်န့ၣ် ပှၤခံဂၤသၢဂၤန့ၣ် တၢ်ခံဒ်န့ၣ် တၢ်တဲဝဲဒၣ် တဖိအ့ၣ်တဖိကျါန့ၣ် နုာ်ဒ်တနုာ်ဘၣ် တၢ်မၤလၢအဒွဲပူၤဒီးကဘၣ်ဘၣ်ဒိအိၣ်မး ခံခီယၢ်ပာ်န့ၣ် ပှၤနၤ, တဘျီန့ၣ် ကၠီကပၢၤန့ၣ် ဂဲၤဆၢထၢၣ်န့ၢ်ဆူၣ်လံနၤ, အဝဲဂဲၤဆၢထၢၣ်န့ၢ်ဆူၣ်လီၤန့ၣ် ပှၤ ဖီၣ်လီၤသးနဲၣ်ပှၢ်န့ၣ် သးနဲၣ်ပှၢ်လဲၤမၤညါသွဲ, တဘျီကွၢ်ဃီဘီၣ်သိၣ်ခံဒုန့ၣ်ဃဲနၤ, ကွၢ်ဃီဘီၣ်သိၣ်ခံဒုန့ၣ်ဘျီန့ၣ် တၢ်တဲဝဲဒၣ်, တဘျီန့ၣ်မ့ၢ်လၢမိၤဆိဖးဘီၣ်သိၣ်ဒီးဖးထီအပၢ်န့ၣ် ခံဒုန့ၣ် မၤသးတန့ၢ်လၢဂုၤလီၢ်ခံန့ၣ် ကသါညါကူနံၤ, ကူနံၤကူနံၤ ပှၤမိၤဆိဖးဘီၣ်သိၣ်န့ၣ် တၢ်တဲဝဲဒၣ်, ပှၤကသါပှၢ်တၢ်ဂိၤဃံဖျါမးယဲလၢ ကၠီကဘုးန့ၣ် အဝဲဟဲဃီၤတူတူန့ၣ် ကဟဲတဖိဃီနၤ, တဘျီန့ၣ်လၢဝဲတဒုန့ၣ် ပှၤပျဲၢ်ဒဲးဒ်န့ၣ် ပှၤကၠီကဘုးန့ၣ် ဖျိးဒီးကျူမူကျူမူကျူမူဘၣ်ဟူ, ပှၤန့ၣ်ဖးထီပၢ်တဒုန့ၣ် ဝဲပှ့ၤဒီးနၤ ကဟဲတဖိအ့ၣ်ဝဲဒၣ်, ပကတဲမး, ကၠီကဘုးယဲနၤဧၢ, တၢ်မၤလၢဖးဒိၣ်ခိၣ်န့ၣ် ဟဲလီၤတုၤလၢသ့ၣ်ခီၣ်ထံးစ့စမီၤသ့ၣ်ညါဘၣ် ဖးပျဲၢ်ခးပျုၤလံနၤ လၢခးန့ၣ်ကျိပအိၣ်ဒီးဖဲန့ၣ် တၢ်တဲဖျိးမးလီၢ်ခံဖဲန့ၣ် တကဒါခံကဒါ ပမူကမီၤဘၣ်အီၤ, ပှၤကိးပသူလၢကလုၢ်ဖးဒိၣ်နၤ, ကိးပသူကလုၢ်ဖးဒိၣ်န့ၣ် မိၤဆိဖးဘီၣ်သိၣ်န့ၣ် ကွၢ်ကွဲးလီၤလံနၤ, တဘျီန့ၣ် မိၤဆိဖးဘီၣ်သိၣ်န့ၣ် လဲၤတဖိလံ, တဖိအ့ၣ်ဒီးဖဲန့ၣ် အ့ၣ်ဒီးန့ၣ်, ပှၤမ့ၢ်ဘၣ်ဃးလၢ တၢ်တဲဝဲဒၣ်ဖးဒိၣ်ခိၣ်အိၣ်ဖဲကစၢ်သ့ၣ်ခီၣ်ထံးလီၤ, တၢ်မၤလၢကၠီကပၢၤန့ၣ်ဂဲၤထၢၣ်နၤ, ဂဲၤထၢၣ်န့ၢ်ဆူၣ်ဘျီညါ ဖးပျဲၢ်ကွၢ်တၢ်ဃဲ ဃဲဃဲ ကွၢ်ဒီးတၢ်တဒုန့ၣ်ဒုး, လၢညါပှၤကျီဘၣ်ဝဲလၢဒီတၢ်ပူၤလီၢ်လီၢ်လံၤတခါန့ၣ် အတၢ်သွံၣ်လီၤနၤဧၢ, အသွံၣ်လီၤဖဲန့ၣ် ပှၤအတၢ်ဘၣ်ဒိဖဲန့ၣ်နၤ, ပှၤကၠီကပၢၤန့ၣ် တၢ်တဲဝဲဒၣ်, တမၤယံာ်မၤနီၢ်သးဘၣ်, အဝဲဃၣ်တရံးဝဲကဘၢ, ကဘၢလၢန့ၣ် ခံဒုန့ၣ် အ့ၣ်သးန့ၣ် တၢ်တဲဝဲပှၤပှၤတဖျါဖိန့ၣ် ကသါကူနံၤကူနံၤကူနံၤန့ၣ် ပှၤလၢတၢ်တတိၢ်သူၣ်ပာ်သးပူၤန့ၣ်, ဖးပျဲၢ်လဲၤတဖိဃီလံနၤ, လၢတဖိန့ၣ် ဖးပျဲၢ်ထဲဝဲဒၣ်ဒီးဒီန့ၣ် ပျီ ကိးပသူလံ, ကိးပသူလၢကလုၢ်ဖးဒိၣ်န့ၣ် ပှၤဖးပျဲၢ်ဝါကွၢ်လီၤလီၢ်ခံန့ၣ်, ပှၤတဘျီန့ၣ် တၢ်တဲဝဲဒၣ်ကပီၤဝဲဒၣ်နၤ, လၢကပီၤဒီးကၠီကပၢၤန့ၣ် ကၠီကပၢၤန့ၣ် တၢ်အုးလၢဒီဖဲန့ၣ် တၢ်အုးတၢ်အုးတၢ်အုး, လၢလီၢ်ခံကတၢၢ်တထံၣ်န့ၣ် ဆဲးလီၤဖဲသးနဲၣ်ပှၢ်န့ၣ် ဆှီလၢဒီတၢ်အူတၢ်ပီဝဲန့ၣ် ကတၢၢ်တၢၢ်ကျဲနၤ, ကတၢၢ်တၢၢ်ဒီဘ့ၣ်နၤ, လၢကတၢၢ်ဒီဘ့ၣ်န့ၣ် ကိးပသူအကလုၢ်ဖးဒိၣ်န့ၣ် လီၤထီၣ်ခိၣ်ညါပၢ် ကညီတက့ၢ်ဘီၣ်သိၣ်ကလုၢ် ကရူၢ်ကရူၢ်န့ၣ်, တဘျီန့ၣ် တၢ်တဲဝဲကဂဲၤထၢၣ်ကပံာ်ကပၢ်ဂဲၤထၢၣ်တန့ၢ်ဒီး လၢကဂဲၤထၢၣ်န့ၣ် တၢ်တဲဝဲဒၣ်, လၢန့ၣ်တဂၤန့ၣ် ခးဝဲခိၣ်သၣ်ဃံဒီးခိၣ်သၣ်ဃံန့ၣ်, ခိၣ်သၣ်ဃံန့ၣ် ဖျိညါတဂၢၢ်လၢပှၤဘၣ်ခီန့ၣ် လီၤကဒီးထီၣ်ခိၣ်ဒီးပီၤ လီၤထီၣ်ခိၣ်ပူၤန့ၣ် ခံမဲာ်ဖျ့ဖျိဖဲန့ၣ် တထံၣ်ခံထံၣ်လီၤန့ၣ်, အတၢ်သံ, သံလၢတၢ်ဘှ့ၣ် သံလၢတၢ်ဘှီၣ်ပူၤန့ၣ်, ဖဲန့ၣ်သတူၢ်လီၤန့ၣ် ဆၣ်ဖိကီၢ်ဖိန့ၣ် ဟဲက့ၤကိးဒီးပြံရံရံ, မ့မ့ၢ်လၢမိၤဆိဖးဘီၣ်သိၣ်န့ၣ် တၢ်တဂဲၤထၢၣ်ကပံာ်ပံာ်ကပၢ်ပၢ်ကညိလၢယံၤညိတကဲဒီး မိၤဆိဖးဘီၣ်သိၣ်န့ၣ် လီၤဃံဒီးဖဲလီၢ်န့ၣ်ပြူ လီၤဃံဒီးဖဲအပြူန့ၣ် သးကွံကူနံၤ ကူနံၤကူနံၤ မ့ၢ်သးပ့ၤနီၣ်သး တသးပ့ၤနီၣ်သးဒ်တယၤတဘၣ်ဘၣ်. တဘျီန့ၣ် ကၠီကပၢၤန့ၣ် ကလဲၤကွၢ်ဝဲဒၣ်မိၤဆိဖးဘီၣ်သိၣ်န့ၣ်, တဘျီန့ၣ် မ့မ့ၢ်န့ၣ်တဂၤန့ၣ် ဟဲကံၣ်ညါတူတူတူန့ၣ် ဖးဒိၣ်ခိၣ်န့ၣ် ဟ့ၣ်ဖုဒ့ဖုဒ့, လဲၤရ့လဲၤရ့ တလိၣ်လဲၤကွၢ်ဘၣ်တဝဲ, ယတလိၣ်လဲၤကွၢ်ဒီးလၢန့ၣ်ဒီး ပှၤပာ်တံၢ်ပာ်ဘီၣ်သိၣ်ဘၣ်ဒိနးဝဲဒီး, နးထီၣ်ဝဲတဘၣ်နီတမံၤဘၣ်, ပထံၣ်ဘၣ်လၢညါတဘျီလၢပှၤဝဲန့ၣ်, မုၢ်မ့ၢ်ဝါထီၣ်န့ၣ် အက့ၤကဲထီၣ်ဒီးပှၤကညီလီၤတၢ်တဲအီၤ, ကိၢ်ရ့ၣ် ပက့ၤထီၣ်ကၠိယသ့ၣ်ခံအီၤ, မုၢ်မ့ၢ်ဝါထီၣ်မး ပဟဲက့ၤလီၤသ့လီၤတၢ်တဲအီၤ, က့ၤက့ၤက့ၤ က့ၤထီၣ်လၢနသ့ၣ်ခံန့ၣ်, ဒီးသ့ၣ်ခိၣ်ကွၢ်လီၤ ဝဲဖိဒိၣ် န့ၣ်န့ၣ် နကၠီတဲနၤဘၣ်လီၤဒီးကနၣ် ဟဲက့ၤထီၣ်သ့ၣ်ခံတခီတဝဲ, တဘျီန့ၣ် အဝဲသ့ၣ်သ့ၣ်ခံန့ၣ် အဝဲဟဲက့ၤထီၣ်လၢတဂၤကစၢ်သ့ၣ်န့ၣ်, ဟဲက့ၤထီၣ်တုၤဝဲတဂၤကစၢ်သ့ၣ်န့ၣ် ပှၤမ့မ့ၢ်လၢဖး ကပၢၤန့ၣ်သူၣ်ပိၢ်သးဝါ တၢ်ကအိၣ်ခိးကွၢ်တုၤလၢမုၢ်ဝါထီၣ်နၤ, ပှၤကအိၣ်ခိးန့ၣ်တၢ်တဲဒီးကျိလၢမုၢ်ကဝါထီၣ်န့ၣ် ပှၤဆ့ၣ်နီၤတဲသကိးတၢ်ဖဲန့ၣ် တၢ်ဂ့ၢ်တၢ်ကျိၤမ့ၢ်ဘၣ်ဃးလၢဖးထီအပၢ်ဒီးတၢ်ဖံးတၢ်မၤဒီးဝံၤလံမး တဘျီန့ၣ် အဝဲသ့ၣ်တဖၣ်န့ၣ် ကွၢ်သးမဲာ်သၣ်ကျံၤကျါန့ၣ် ဆ့ၣ်နီၤအိၣ်ခိး ကအိၣ်ခိးအပၢ်တုၤလၢမုၢ်ဝါထီၣ်န့ၣ်လီၤ. နနီၤ, ကဲ, နီၤ ဒီပုၢ်ဒီဝဲၢ်သ့ၣ်, ဘၣ်ဃးလၢမိၤဆိဖးဘီၣ်သိၣ်, မိၤဆိဖးဘီၣ်သိၣ်, 13 ကူဒီး ပကမၤပတုာ်ဖဲတစဲးဖိဒီးနၤနီၤ. အဃိန့ၣ် တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသီဘူၣ်သီခါဖီခိၣ်မ့ၢ်ဒီးဝံသးစူၤ, တၢ်မုာ်ဒ်သိး အဝဲဃ့န့ၢ်သုတၢ်မၤစၢၤအသိးန့ၣ် သုလဲၣ်တဂၤတဖျၢၣ်တဂၤတဖျၢၣ် မ့ၢ်သ့ဒ်တၢ်ဘျုးဖးဒိၣ်လီၤ. အဃိန့ၣ်ဒီး မ့ၢ်တုၤဝဲတကလးဒီးဘၣ်ပိာ်လီၤ. တအါဘၣ်တစှၤဘၣ်မးနီၤ, ဘၣ်ပိာ်လီၤဖဲန့ၣ်, တၢ်မုာ်ဒ်တုၤဒ်တတုၤကတီၢ်ဘၣ်နၢ်ပၢၢ်လီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုပှ့ၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.